ကဲနီၤ ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, ဒီးတနံၤညါတဟါညါဒီး ပဟဲထံၣ်လိာ်ကဒီးသးလၢအသီတဘျီဒီးလံနၤ, ပဟဲထံၣ်လိာ်သးလၢအသီတဘျီအံၤန့ၣ် ပကဟဲတဲပၠးဃုာ်ဒီးတမူတကိးနီၤ မုၢ်ဂၤဖးတံၢ်နၤ, ဖံဖုဖုနီၤ ပှၤဒိကနၣ်တၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနၤနီၤ, ဒီးလၢနတဲဒီးနီၤ တၢ်တဲဖိဒီးလၢအသီတဖျၢၣ်ဒီးနၤ, ဒီးတၢ်တဲဖိတဖျၢၣ်အံၤန့ၣ်ဒီးနီၤ တမ့ၢ်လၢတၢ်တဲဒံးအဂုၤဒံးအဂၤဘၣ်နၤဧၢ, ကဲဒၣ်လၢနတဲနၤ ဖိၣ်ဃဲလၢအသူအပူၤဒီး န့ၢ်ဘၣ်မးလၢနီၤ ပိာ်မုၣ်လၢကူၣ်တၢ်သ့နၤဧၢ, ဖိၣ်ဃဲလၢအသူအပူၤဒီးပိာ်မုၣ်လၢကူၣ်တၢ်သ့နီၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်ဃီန့ၣ် အဂ့ၢ်အကျိၤတခီနၤ ကမၤသးကလဲၣ်ကလီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်နၤနီၤ, ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်န့ၣ်နၤ, ပတမၤယံာ်ယံာ်ဒီးနီၤ ပတမၤထီထီလၢၤဘၣ်နၤဧၢ, ဒီးပကလဲၤညီလီၤနီၤ ဘၣ်ဃးလၢနတဲနၤ ဖိၣ်ဃဲလၢအသူအပူၤဒီးနီၤ ပိာ်မုၣ်လၢကူၣ်တၢ်သ့နၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်နၤလၢခံလၢပျၢၤနၤ လၢညါန့ၣ်တဘျီနၤဧၢ, ဒူသဝီဒုအိၣ်ဒၣ်တဖျၢၣ်နၤနီၤ, ဒီးသဝီတဖျၢၣ်န့ၣ်ခီနၤ တမ့ၢ်လၢသဝီဒိၣ်သဝီထီဘၣ်နၤ, ပှၤဟံၣ်ခိၣ်ပှၤဃီခိၣ်ဖဲန့ၣ်န့ၣ်ဒီးနီၤ ကအိၣ်ဒၣ်ဖဲနတဲနီၤ လွံၢ်ဖျၢၣ်ယဲၢ်ဖျၢၣ်လီၤနီၤ, လၢသဝီတဖျၢၣ်န့ၣ်အပူၤဟီဒု အိၣ်ဒီးဝဲဒၣ်ဒီးနတဲနၤ, ဒီးဖံမုၣ်ကမဲတဂၤယဲနၤ, တၢ်လၢဖံမုၣ်ကမဲတဂၤန့ၣ်နီၤ ပှၤနၤအိၣ်ဒီးဝဲဒၣ်လၢအလံၤခွါဖိတဂၤယဲ, အလံၤခွါဖိတဂၤန့ၣ်ဒု ကအိၣ်ဝဲဒၣ်ဖဲနတဲနီၤ 6 နံၣ်ဧါ 7 နံၣ်ဧါန့ၣ်နၤနီၤ, မ့မ့ၢ်လၢအလံၤခွါတဂၤဟီနီၤ အမိၢ်အပၢ်ဒုတအိၣ်လၢၤဘၣ်ဒီးနီၤ ဘၣ်အိၣ်ဖိၣ်ဃဲက့ၤဝဲဒၣ်ဒီးအဖံန့ၣ်နီၤ, ဒီးပှၤသဝီဖိဖဲန့ၣ်န့ၣ်ဒုနီၤ သ့ၣ်တဖၣ်န့ၣ်ဒု မ့ၢ်ဒၣ်လၢပှၤမၤအီၣ်ခုးပှၤမၤအီၣ်သံလီၤနီၤ, အသုသ့ၣ်န့ၣ်ဒီးတိစၢၤမၤစၢၤလိာ်သးနီၤ အဲၣ်လိာ်သးကွံလိာ်သးဒုဒိၣ်မးနၤ, ဖိၣ်ဃဲန့ၣ်ဒု ဖဲန့ၣ်န့ၣ်ဆၢကတီၢ်န့ၣ်နၤ, အကစၢ်န့ၣ်ဒု ဟးဖံးဟးမၤလၢနတဲနီၤတသ့, ဟးဖံးဟးမၤဒုတသ့ဒံးဘၣ်နၤ, အိၣ်ဒၣ်လၢဟးလိာ်ခိၣ်ဟးလိာ်ကွဲနၤလၢဒူပူၤသဝီပူၤ ဒီးတမူဖိဒီးတကိးဖိကန့ၣ်န့ၣ်နၤနီၤ, ဖိၣ်ဃဲန့ၣ်ဒုနီၤ အိၣ်ဝဲဒၣ်ဒီးအဖံဖဲန့ၣ်န့ၣ်ဒီးနီၤ ပမ့ၢ်တဲလၢအချ့နၤ, တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ကပူၤကွံာ်ဒၣ်လၢအနံၣ် 10 ဘျဲၣ်ယဲနၤ, တုၤလၢပူၤကွံာ်ဝဲဒၣ်လၢအနံၣ် 10 ဘျဲၣ်ဖဲန့ၣ်န့ၣ်တဘျီညါနၤ, ဖိၣ်ဃဲန့ၣ်နၤ ဖိသၣ်ခွါထီၣ်လံနၤ, တုၤလၢဖိၣ်ဃဲန့ၣ်ဒု ဖိသၣ်ခွါထီၣ်ဖဲန့ၣ်န့ၣ်ဆၢကတီၢ်န့ၣ်ဒုနီၤ, ဒ်သိးလၢဘၣ်ဃးနတဲနၤ အဖံမုၣ်ကမဲတဂၤန့ၣ်ဒုနၤ, အဖံမုၣ်ကမဲတဂၤန့ၣ်ဒီးနီၤ သးပှၢ်ဒုတဃဲးလံနီၤ အဝဲတဲဒၣ်ဖံန့ၣ်, ကဲဖံဧၢနီၤ ဒီးခါကန့ၣ်နၤ, နသူၣ်က့နသးပှၢ်လံနီၤ, မ့ၢ်ဘၣ်ဃးလၢတၢ်ဖံးတၢ်မၤနၤလၢအစ့လၢအဃၢၤ, ဒ်သိးလၢနီၤ မၤအီၣ်ခုးမၤအီၣ်သံၣ်ဖီမ့ၤဖီထံသ့ၣ်တဖၣ်န့ၣ်ဖံဧၢ, မၤလၢတဂ့ၤတဲဝဲ, သးကမၤက့ၤဒၣ်ဝဲနီၤ, တၢ်သ့ၣ်တဖၣ်န့ၣ်ဒုသးမၤက့ၤန့ၣ်လီၤနီၤ, နဲဒၣ်တဂၤန့ၣ်ဒီးနီၤ နကွၢ်မၤယၤလၢနီၢ်ဆံးဆံးလၢ ယအိၣ် 6 နံၣ်ခါ 7 နံၣ်ခါနီၤ, ခါကန့ၣ်ဒုနီၤ ယဒိၣ်တုၤယခိၣ်ပှဲၤလံဖံဧၢ, ဖိၣ်ဃဲန့ၣ်နၤ ဝဲမၢလီၤဒၣ်ဖံယါန့ၣ် ဒီးစးထီၣ်ဖဲန့ၣ်နၤ, ဖိၣ်ဃဲနၤ မ့ၢ်ဒၣ်ပှၤလၢပှၤခုဖံးပှၤခုမၤနၤ, မၤအီၣ်ခုးမၤအီၣ်သံၣ်ဒီးနီၤ သူၣ်အီၣ်တၢ်ဒိးတၢ်လၣ်ဒီးဟးကၠီၤဆါလၢဒူပူၤသဝီပူၤနၤ, ဖိၣ်ဃဲန့ၣ်ဒုမဲာ်တစးဘၣ်နၤ, တုၤလၢဝဲမ့ၢ်န့ၢ်ကျိၣ်န့ၢ်စ့အီၤန့ၣ် ဒီးဟးက့ၤပှ့ၤဒုးအီၣ်ဒီးအဖံတၢ်အီၣ်တၢ်အီ, ဒီးဘုဘ့ၣ်ဒီးဟုသးနီၤ အဲၣ်ဝဲဒၣ်ဖံဒိၣ်မးနၤနီၤ ဖိၣ်ဃဲန့ၣ်နၤ, ဝဲကွၢ်ဆွဲဒၣ်နီၤ အဖံဖဲန့ၣ်န့ၣ် တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်, အဖံတခီန့ၣ်ဒုနီၤ ဒ်ယံာ်ဒီးသးဒ်ပှၢ်ထီၣ်နီၤ ဒ်ယံာ်ဒီးသးဒ်ပှၢ်ထီၣ်နၤ ပှၢ်နၤ, ဘၣ်တနံၤဘၣ်တခီန့ၣ်ဒီးနီၤ အဖံဒုဆိက့ၤအီၤလၢနၤတချုးနီၤ, တၢ်လၢခံလၢညါန့ၣ်နီၤ ကသံၣ်ကပၤဒုတအိၣ်ဘၣ်နီၤ အိၣ်ဒၣ်လၢပှၤသိလၢနၤ, လၢသ့ၣ်ဂံၢ်လၢဝၣ်စၢၤလီၤနီၤ ဖိၣ်ဃဲန့ၣ်နီၤ အဖံဒုသ့ၣ်ညါလီၤသးလံ တၢ်တဘျီညါန့ၣ်, ဝဲကိးဃီၤဒၣ်လၢအလံၤဖိၣ်ဃဲန့ၣ်, ကဲတၢ်လံၤဖိၣ်ဃဲဧၢ, ဒီးမ့တမံၤမ့တမံၤနၤတဲဝဲ, နဟးက့ၤဃီၤဝဲလၢဖံအိၣ်နီတဘျီဖိတဲဝဲ, ဖံဒုနီၤ တၢ်ပိာ်တၢ်တဲအိၣ်ဒီးနၤဒုနီတစဲးဖိနၤတဲဝဲနီၤ, ဒ်သိးလၢဖိၣ်ဃဲတခီန့ၣ်နၤ ဝဲက့ၤဃီၤဒၣ်န့ၣ်, အဝဲက့ၤဃီၤလၢအဖံအိၣ်တဘျီညါဒီး ဖံဧၢ ဒီးဘၣ်လဲၤနၤနကိးယၤ, ဒ်သိးလၢဖံကိးနၤနီၤ တမ့ၢ်ဒံးအဂုၤတမ့ၢ်ဒံးအဂၤဘၣ်နီၤ, အဒုနီၤ ဖံသ့ၣ်ညါလီၤဖံသးလံ ဒီးဖံအိၣ်ဒီးနၤဒုတမ့ၢ်လၢနီၤ လၢအယံာ်လၢအထၢလၢၤဘၣ်, တချုးဒံးလၢဖံသံဒံးဘၣ်န့ၣ် ဒီးဖံဒုကမၢလီၤပိာ်ဆွဲနၤနီၤ, ဖံန့ၣ်ဒုနီၤ ဟ့ၣ်နၤတၢ်ဂုၤတၢ်ဂၤဒုတအိၣ်နီတမံၤဘၣ်တၢ်လံၤဧၢ, ဖ ဖံဒုနီၤ ကဟ့ၣ်နၤလၢ ဘၣ်ဃးလၢနီၤ ယၢ်ဆးကျးတဘ့ၣ်နီၤ, ဒီးလၢနတဲနၤ ဒီဘုသးနီၣ်တပူဖိနီၤ, ဖံဒုနီၤ ဟ့ၣ်ဒၣ်နၤဒုအိၣ်ဒၣ်ပှဲၤအံၤလီၤနီၤ. တၢ်လၢဘုသးတပူဖိန့ၣ် ဒီးပာ်ဃာ်အီၤမ့ၢ်မူနီၢ်နီၤ, ဒ်သိးလၢနမ့ၢ်ဃုဖိ နမ့ၢ်ဃုမါမ့ၢ်ဂ့ၤနီၤ, ဒ်သိးလၢနမါန့ၣ်ဒုနီၤ ကဘၣ်မ့ၢ်ပှၤတၢ်လၢနီၤ ကဘၣ်ဖီဘုသးတပူဒုမ့ၢ်မံမးလီၤ, ဒီးနပာ်လၢနမါသ့တဲဝဲ. မ့တမ့ၢ်လၢနီၤ ဝဲဖီဘုသးတပူနီၤ မ့တမံဘၣ်န့ၣ်နီၤ, ဘၣ်ဃးလၢနတဲနၤပှၤပိာ်မုၣ်ဝဲန့ၣ်ဒီးနီၤ နပာ်ကဲအီၤလၢနမါဒုတသ့ဘၣ်နီၤ. ဒီးဖံတၢ်ပိၢ်တၢ်တဲန့ၣ်နီၤ တအိၣ်ဒံးအဂုၤတအိၣ်ဒံးအဂၤဘၣ် တၢ်လံၤဧၢနီၤ. ဒီးဖံတၢ်ပိၢ်တၢ်တဲန့ၣ်ဒီးနၤအိၣ်ဒၣ်ပှဲၤအံၤလီၤနီၤ. တုၤလၢအဖံတဲအီၤဖဲန့ၣ်န့ၣ်ဝံၤတဘျီညါဝဲန့ၣ်နီၤ, ဖိၣ်ဃဲန့ၣ်ဒီးနီၤ ပှၢ်တကစၢ်ဒုဟးဖံးဟးမၤဒုတချုးလၢၤဘၣ်နီၤ, တၢ်တတီၤ ဒ်သိးလၢတၢ်တတီၤညါန့ၣ်နီၤ ဝဲဘၣ်ကွၢ်ဆွဲဒၣ်အဖံန့ၣ်, ဝဲကွၢ်ဆွဲဒၣ်အဖံနီၤ ဖဲန့ၣ်န့ၣ်ဒီးကတ့ၤတၢ်လၢနတဲနၤဒီဒီနွံယဲနၤနီၤ, တ့ၤတၢ်ထီၣ်လၢဒီဒီနွံတထံၣ်ညါန့ၣ်ဒုနီၤ, အဖံန့ၣ်ဒီးဆိးက့ဒ်ယံာ်ဒီးဒ်နၤထီၣ်နီၤ, ဆိးက့ဒ်ယံာ်ဒီးဒ်နၤထီၣ်ဒီး အဖံဒုသံနၤနီၤ. တုၤလၢအဖံသံဖဲန့ၣ်န့ၣ်တဘျီညါန့ၣ်နီၤ ဖိၣ်ဃဲန့ၣ်နီၤ ဝဲကွၢ်လီၤဝဲဒၣ်ဒီးအဖံန့ၣ် ဒီးကစၢ်ဒုဟီၣ်သံယၢၤသံနီၤ, ပှၤကစၢ်ဒုနီၤ မၤဝဲဒၣ်တဂၤန့ၣ်ဒုနီၤ မၤတသ့မၤတဘၣ်ယဘၣ်. ဒီးဝဲလဲၤလီၤဒၣ်လၢ ဘၣ်ဃးလၢနီၤ ဒ်သိးလၢ ဒူပူၤတဝီပူၤနီၤ ပှၤဟံၣ်အိၣ်ခံဖျၢၣ်သၢဖျၢၣ်န့ၣ်ဒီးနီၤ, ဝဲလဲၤတဲလၢဘၣ်ဃးလၢနီၤ မုၢ်ဂၤဖါတံၢ်န့ၣ်, ကဲ မုၢ်ဂၤဖါတံၢ်ဧၢ ဒီးမၤတဘၣ်ဘၣ်, ခါက့ၤန့ၣ်နီၤ ယလိၣ်ဘၣ်သုတၢ်မၤစၢၤနီတစဲးဖိတမှဲဖိနီၤတဲဝဲ, ဒီးဖိဒိၣ်ဖိၣ်ဃဲဧၢ ဒီးနလိၣ်ဘၣ်ဒီးမုၢ်ဂၤဖါတံၢ်တၢ်မၤစၢၤမတၤဒုလဲၣ်နီၤတဲဝဲ, ဒီးယဖံတၢ်မၢ် ဒီးဝဲသးပှၢ်ဒီးနီၤ ဝဲဆိးက့ဒီးဝဲသံဒီးနီၤ, ဒီးဆိကမိၣ်လၢနီၤ ယကမၢဝဲသုလဲၤမၤစၢၤယၤယဲနီၤ. ပှၤတဘျီညါန့ၣ်ဒု ပှၤကွၢ်ဖိၣ်ဃဲန့ၣ်နီၤ ပှၤသးကညီၤဖိၣ်ဃဲယဲ ဒီးနီၤ ပှၤအဲၣ်ဘၣ်ဖိၣ်ဃဲယဲနီၤ, ပှၤတဝီဖိနီၤ ဖဲန့ၣ်န့ၣ်ဒု ပာ်ဖှိၣ်ထီၣ်လိာ်သးဒု ကအိၣ်ညီလၢနတဲနၤလၢအဂၤ 10 ယဲ, ဒီးဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤလဲၤန့ၣ်နီၤ ဝဲလဲၤတုၤလၢနတဲလၢဖိၣ်ဃဲအဒၢးန့ၣ်နီၤ, တုၤလၢဝဲလဲၤတုၤဒၣ်လၢဖိၣ်ဃဲအဒၢးဖဲန့ၣ်န့ၣ်တဘျီညါဝဲန့ၣ်နီၤ ဖိၣ်ဃဲန့ၣ်နီၤ ပှၢ်နီၤ လဲၤခူၣ်လီၤက့ၤဒၣ်လၢအဖံဝံၤတဘျီညါဝဲန့ၣ်ဒီးနီၤ, ဖိၣ်ဃဲန့ၣ်ဒုနီၤ ဝဲအိၣ်က့ၤဒၣ်လၢဒဲတဖျၢၣ်န့ၣ်အပူၤန့ၣ်နီၤ, ဝဲအိၣ်က့ၤဒၣ်ဖဲန့ၣ်န့ၣ်ဒုတဂၤလီၤနီၤ. ဝဲအိၣ်ဒၣ်ဖဲန့ၣ်န့ၣ် တနံၤဘၣ်တနံၤနီၤ တသီဘၣ်တသီနီၤ, ဝဲအိၣ်အိၣ်နီၤ ပှၢ်နီၤ ဝဲဆိကမိၣ်က့ၤဒၣ်ဖံန့ၣ်ဒီးနီၤ ဝဲအိၣ်ဖဲဒၢးဖိတဖျၢၣ်န့ၣ်အပူၤနီၤ, ပှၢ်ဘၣ်တနံၤဘၣ်တခီန့ၣ်ဒီး ဖိၣ်ဃဲနီၤ ဝဲအိၣ်ထီၣ်လၢအသးဝံၤ, တၢ်ဒုနီၤ ယကဘၣ်ပျီလီၢ်ပျီကျဲလၢဒီးနီၤ ယအိၣ်ဖဲဒုနီၤ ဘၣ်ဒီဒုတပ့ၢ်ဘၣ်နီၤ, ယအိၣ်ဖဲဒုနီၤ ဘၣ်လၢယဖံလီၢ်ယဖံကျဲ, ယအိၣ်ဒီးယဆိကမိၣ်ထီၣ်ဒီးယဖံန့ၣ်နီၤ ပှၢ်နီၤ ဖိၣ်ဃဲတုၤလၢဝဲတဲဒၣ်ဖဲန့ၣ်န့ၣ်ဝံၤတဘျီညါနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုနီၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒု ဖိၣ်ဃဲန့ၣ်နီၤ, ဝဲဖီအီၣ်မ့ၤဖီအီထံ တ့အီၣ်တ့အီဒုဝံၤလၢာ်လံနီၤ, တုၤလၢတ့အီၣ်တ့အီဝံၤလၢာ်ဖဲန့ၣ်န့ၣ် တထံၣ်ညါန့ၣ်နီၤ ပှၢ်နီၤ, ဖိၣ်ဃဲန့ၣ်ဒီးအီၣ်ဒၣ်လၢမ့ၤဖိလၢထံဖိန့ၣ်နီၤ, အီၣ်ဝဲဒၣ်လၢမ့ၤဖိထံဖိဝံၤတဘျီညါန့ၣ်ဒီးနီၤ ဝဲကတဲာ်ကတီၤထီၣ်ဝဲဒၣ်ဒီး အတၢ်ဖိတၢ်လံၤဒီးထၢၣ်ဖိဒီးမီၤဖိန့ၣ်နီၤ, ဖိၣ်ဃဲန့ၣ်ဒုနီၤ ဝဲစံၣ်လီၤဒုဝဲလဲၤလီၤနီၤ, အဝဲလဲၤလဲၤန့ၣ်နီၤ ဝဲလဲၤလီၤတုၤလၢဒူပူၤတဝီပူၤန့ၣ်ဒုနီၤ, ဒီးဖဲလၢဝဲလဲၤတုၤလၢဒူပူၤတဝီပူၤဖဲန့ၣ်န့ၣ်ဆၢကတီၢ်န့ၣ်နီၤ, ပှၤဒူဖိပှၤတဝီဖိဒီးနီၤ အတမူဖိတကိးဖိသ့ၣ်တဖၣ်န့ၣ် တၢ်ထံၣ်ဒီး ဒီးဖဲလဲၣ်နၤခွါဖိၣ်ဃဲ ဒီးဖဲလဲၣ်နၤကဲဒၣ်ဖိဒိၣ်ဖိၣ်ဃဲ, ဒီးနကလဲၤနကက့ၤဒီးဖဲလဲၣ်နၤတဲဒၣ် ဖါတံၢ်တဲ ဒီးခွါတဲတဲဝဲ, ပှၤတမ့ၢ်ဘၣ်နီၤ အဒုနီၤ မုၢ်ဂၤဖါတံၢ်သ့ၣ်ဧၢနီၤ တမုၢ်တခွါသ့ၣ်ဧၢနီၤ, ယအိၣ်ဖဲနီၤ ယဖံဒၢးတဖျၢၣ်န့ၣ်ပူၤန့ၣ် ဒီးယအိၣ်ဒုတမုာ်လၢၤဘၣ်, ယဆိကမိၣ်ဝဲလၢနီၤ ယကဟးဝဲလၢတၢ်လီၢ်လၢအဂၤ, ဒီးဘၣ်သ့ၣ်သ့ၣ်န့ၣ်ဒု ယတၢ်ဆိကမိၣ်တၢ်ဆိကမးဒုကလီၤမၢ်တဲဝဲ, ယမ့ၢ်အိၣ်ဖဲနၤ ယနီၣ်ဘၣ်ဒီးယဖံဒၣ်အံၤနီၤ ကိးမုၢ်နံၤကိးမုၢ်နံၤန့ၣ် ဒီးအခိၣ်ဃိန့ၣ်ဒီး ယကဘၣ်ပျီလီၤတဲဝဲနီၤ, တုၤလၢဖိၣ်ဃဲနၤ ဝဲတဲထီၣ်ဝဲဒၣ်ကန့ၣ်န့ၣ်တဘျီညါန့ၣ်ဒုနီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ် နတတဲဃုာ်တဲဂီၢ်ဘၣ်ဒီးနီၤ ဖိၣ်ဃဲန့ၣ်ဒု ဝဲလဲၤနၤနီၤ, အဝဲလဲၤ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 နၤ ပှၤတထံၣ်ညါန့ၣ်ဒု နုာ်လီၤလၢပှၢ်ဖးဒိၣ်ပူၤလံနၤ, နုာ်လီၤလၢပှၢ်ဖးဒိၣ်ပူၤန့ၣ် ဒီးဖိၣ်ဃဲဒီးဝဲစဲးလဲၣ်နီၤ ပှၤလၢပှၢ်ဖးဒိၣ်ပူၤသ့ၣ်နၤ, ထိၣ်ဖိလံၣ်ဖိပှ့ၤသီၣ်သယုၢ်နီၤ ဖိၣ်ဃဲနၤတပျံၤတၢ်တဖုးတၢ်ဘၣ်နီၤ, ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ် ယမ့ၢ်သံဒုသံဒၣ်ဝဲနီၤ တၢ်တဘျီညါဒုနီၤ, ယအိၣ်တ့ၢ်က့ၤယၤတဂၤလီၤနီၤ, အဝဲလဲၤဝဲဒၣ်ဖဲန့ၣ်နၤ တုၤလီၤလၢမုၢ်ဘၣ်လီၤလါဘၣ်လီၤနၤ, ဝဲလဲၤဝဲဒၣ်ဖဲပှၢ်ဖးဒိၣ်တဘ့ၣ်န့ၣ်နၤ ဝဲလဲၤဒၣ်ဒုနီၤ တပူၤဘၣ်နၤနီၤ, ဖိၣ်ဃဲဒုသ့ၣ်ညါလီၤသးလံနီၤ လၢ လဲၤဒၣ်ဒုတတုၤလၢၤဘၣ်နီၤ, အဝဲဆီလီၤဝဲဒၣ်လၢအလီၢ်အကျဲဖဲန့ၣ်န့ၣ် ဒီးနၤ အဝဲမံသံဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်ဒီးနၤ, ဖိၣ်ဃဲန့ၣ်နၤ အဝဲမံဝဲဒၣ်ဖဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်ဒီး ဒီတနၤကျၢၤနီၤ တၢ်တမံၤမးလၢတဟဲမၤစိးဘၣ် ဒီးတၢ်တဟဲမၤဘံဘူနီတမံၤဘၣ်နီၤ. ဖိၣ်ဃဲန့ၣ်နီၤ ဘၣ်ဒီးနီၤ တၢ်အံးဆွဲအီၤ တၢ်ကွၢ်ဆွဲအီၤယဲနၤနီၤ, တုၤလၢမုၢ်ဆ့ၣ်လါဝါဖဲန့ၣ်န့ၣ် တထံၣ်ညါန့ၣ်ဒီး ဖိၣ်ဃဲန့ၣ်နၤ အဝဲဆဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤနၤ ဝဲလဲၤတလၢထီၣ်လၢပှၢ်ဖးဒိၣ်ပူၤလံနၤ. တုၤလၢဝဲလဲၤတလၢထီၣ်လၢပှၢ်ဖးဒိၣ်ပူၤဖဲန့ၣ်န့ၣ် တဘျီညါန့ၣ်နၤ အကစၢ်န့ၣ် ဒီးဆဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤဝဲဒၣ်ဖဲန့ၣ်နၤ ကန့ၢ်ညီလၢတမုၢ်ထူၣ်လံယဲနၤ. ကန့ၢ်ညီလၢတမုၢ်ထူၣ်နၤ ဖဲန့ၣ်နၤ အဝဲထံၣ်လၢနီၤ ပှၤဒဲဖိတဖျၢၣ်နၤ, ပှၤဒဲဖိတဖျၢၣ်န့ၣ်ဒီး အိၣ်လီၤဆီတဖျၢၣ်လီၤနီၤ. ဖိၣ်ဃဲန့ၣ် ဝဲကွၢ်ဒၣ်ဟု ဒီးကၢ်လီၤ, ဒီးတၢ်တလိၣ်ဒီးနီၤ စံာ်ပျီဒီးဖးလဲၢ်ဖးထီ, ဒီးပှၤဒဲဒီးအိၣ်မးတဖျၢၣ်ကျဲလၢတဲဝဲနီၤ. ဖိၣ်ဃဲန့ၣ်ဒုးဝဲဆဲးလဲၤလီၤ ဝဲလဲၤလဲၤနၤ, ဝဲလဲၤတုၤလၢ နတဲနၤ ပှၤဒဲဖိတဖျၢၣ်န့ၣ်အခီၣ်ထံးန့ၣ်ဒီးနၤ, ဝဲလဲၤကွၢ်စူၣ်ကွၢ်လ့ၤဒၣ်ဖဲန့ၣ်န့ၣ်နၤ ပှၤနၤ ဝဲထံၣ်ဒၣ်လၢဖုသးပှၢ်နၤ ခိၣ်ဝါဟၢ ဒီးခါဆူၣ်ဒီးခါဆူၣ် အ့ၣ်ဟ့ၣ်နၤ, လၢတၢ်လီၢ်တလိၣ်ဒီးအိၣ်မးလၢဖုသးပှၢ်တၢ်ကလဲၣ်ဃီလဲၣ်နၤ, တၢ်ဒုးမ့ၢ်ကဲတၢ်ဝံတၢ်နါဟီနီၤ ပှၤဖိၣ်ဃဲန့ၣ် ဝဲကၠီၣ်ထံညီသးယဲနၤ. တဘျီညါန့ၣ်နီၤ ပှၤဖုသးပှၢ်န့ၣ်ဒုးတမ့ၢ်လၢ နတဲနၤ ဖုသးပှၢ်မုၢ်ဆ့ၣ်မုၢ်ဂီၤဘၣ်နီၤ, ကဲဝဲဒၣ်လၢဖုသးပှၢ်လၢအသူလၢအပူၤယဲလီၤနီၤ. တဘျီညါန့ၣ်နီၤ ဖုသးပှၢ်န့ၣ်ဒီးနီၤ ဝဲထိၣ်သီၣ်ဒီးကလုၢ်လံနီၤ, ခဲခဲခဲနီၤ မၤဒၣ်ဝဲဒၣ်, ပှၤတထံၣ်ညါန့ၣ်တၢ်လံၤဖိ နကဲမတၤလဲၣ်နၤတဲဝဲနီၤ. ပှၤတထံၣ်ညါန့ၣ်ဒီးဖိၣ်ဃဲနၤလၢတၢ်ပျံၤတၢ်ဖုးပူၤဒီး ယၤလဲၣ်ဖုတဲဝဲ, မ့မ့ၢ်လၢနၤတဲဝဲဒီးဟဲထီၣ်လၢဒၢးပူၤဒီးနၤ. တထံၣ်ညါန့ၣ်ဒီး ဖိၣ်ဃဲနၤ ဝဲလဲၤထီၣ်လၢဒၢးပူၤန့ၣ်, ဝဲလဲၤထီၣ်လၢဒၢးပူၤဝံၤတဘျီညါန့ၣ် ဒီးဝဲကးဒၣ်ဒီးဖု, ဒီးနအိၣ်တၢ်လီၢ်တၢ်ကျဲတလိၣ်နီၤ ပှၤပျီဒီးဖးလဲၢ်ဖးထီဒီးတဲဝဲနီၤ, လၢပျီတဘ့ၣ်အပူၤဒီးပှၤဒဲအိၣ်တဖျၢၣ်လၢတဲဝဲ ဘၣ်ဃးလၢတၢ်လီၢ်တၢ်ကျဲနၤ အိၣ်ဖဲန့ၣ်သ့ၣ်တဖၣ်ဒ်နီၤ, တမ့ၢ်လၢပှၤဂုၤပှၤဂၤတၢ်ဘၣ်, ကဲလၢဖုတၢ်လီၢ်ဖုတၢ်ကျဲဒုးခဲလၢာ်ကၠီဘျီနီၤ. တၢ်လီၢ်တလိၣ်ဒုးအိၣ်ဝဲထဲဖုဒဲတဖျၢၣ်နီၤ, တၢ်ဖုဟဲမၤအီၣ်ဒၣ်ဖဲဒုးတဂၤလီၤနီၤ. ဝဲ ဖိၣ်ဃဲဝဲကနၣ်ထံဂၤလံ ဒီးဖုသးပှၢ်တၢ်ဒုး မၤပသ့မးနီၤ. အစ့တဘ့ၣ်နၤ ဖးလဲၢ်ဖးထီဒီး ဖုဧၢ, ဒီးနတၢ်ဒုးနီၤ ပှၢ်န့ၣ် ယကွၢ်လၢနသးပှၢ်န့ၣ် နသးပှၢ်တဃဲဒီးတဲဝဲ, နတၢ်ဒုးနီၤ နတၢ်ဖံးလီၢ်တၢ်မၤလီၢ်တခါဒုးလဲၣ်ရၤလဲၣ်နၤတဲဝဲ. တၢ်လံနီၤ တၢ်သ့ၣ်တဖၣ်န့ၣ် လၢဖုဂီၢ်န့ၣ်ဒုး ဖုပာ်လၢတၢ်လိာ်ကွဲလဲၣ်တဲဝဲ. ဒီးဖုတၢ်ပာ်လၢတၢ်လိာ်ကွဲလၢ်တဲဝဲ. ဖုပာ်လၢတၢ်လိာ်ကွဲလီၤနီၤ. ဒီးတၢ်လံၤခွါဧၢ, ဒီးနတၢ်ဒုးနီၤ နအိၣ်ဒီးနဟဲဟးဖျိးမးလၢဖုအိၣ်နၤ, ဒီးဖုအိၣ်တၢ်အနံၣ်ပှဲၤအံၤအလါပှဲၤနၤ, ပှၤတဟဲတုၤလၢ ဘၣ်ဃးလၢနီၤ တၢ်လီၢ်တၢ်ကျဲသ့ၣ်တဖၣ်ဒုးနီတဘျီဘၣ်နၤတဲဝဲ. လၢနဲဒၣ်တဂၤဒီးနီၤ နဟဲတုၤဖဲတၢ်လီၢ်တၢ်ကျဲတလိၣ်အံၤတဲဝဲနီၤ, မ့ၢ်ဒ်သိးလၢနီၤ နတၢ်လိၣ်တၢ်ထါဒုးအိၣ်တမံၤမံၤဧါနၤ. ဖိၣ်ဃဲတခီန့ၣ် ဒီးဝဲတဲပၠးဒၣ် ဖုဧၢနီၤ, ဒီးယအိၣ်လၢနီၤ ယကစၢ်ဒူလၢယကစၢ်သဝီနၤ, လၢယဖံအိၣ်န့ၣ်နီၤ ယအိၣ်ဒီးတမုာ်လၢၤဘၣ်နၤ. ခီဖျိလၢယဖံတဂၤအံၤနီၤ ဝဲသံသဒၣ်ကွံာ်ယၤအခိၣ်ဃိလံန့ၣ်ဒီးနီၤ ယအိၣ်တ့ၢ်က့ၤတဂၤန့ၣ်ဒီး ယအိၣ်တမုာ်ဘၣ်, ဒီးဆိကမိၣ်သးလၢယကဟးလီၤ. ယကဟးဒီးကွၢ်လၢနီၤ ယခိၣ်ကတိၤနါကနၢဒီးကွၢ်လၢနီၤ ယလဲၤက့ၤတလိၣ်လိၣ်လီၤတဲဝဲနီၤ. အခိၣ်ဃိန့ၣ်ဒီး တၢ်ဟဲဆှၢယၤတုၤလၢနအိၣ်ဒီးယဟဲတုၤဖဲလီၤဖုဧၢနီၤ. တထံၣ်ညါန့ၣ် ဒီးဖုသးပှၢ်တၢ်တဲအီၤကဲ, ဒီးမ့တမံၤမ့တမံၤန့ၣ် ဒီးခါကန့ၣ် နအီၣ်မ့ၤနအီထံဝံၤလၢတၢ်လံ, ဒီးတအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ်ဒီးတဲဝဲ. ဒီး နမ့ၢ်တအီၣ်ဘၣ်မ့ၤဖိထံဖိဘၣ်န့ၣ်ဒီးနီၤ တၢ်လံၤခွါ, နကစၢ်ဒုးနီၤ က့ၤဖီအီၣ်လၢ ဘၣ်ဃးဒီးနီၤ လၢမ့ၤဖိလၢထံဖိန့ၣ်နၤနီၤ. တဘျီညါန့ၣ်ဒုး ဖိၣ်ဃဲန့ၣ်နၤ အဝဲက့ၤဃီၤလၢ ဒ်သိးလၢဖၣ်ကပူၤန့ၣ်ဒီးနၤ, ဝဲက့ၤဃီၤလၢဖၣ်ကပူၤန့ၣ်နၤ ဝဲဖီအီၣ်လၢ ဘၣ်ဃးဒီးနီၤ လၢမ့ၤဖိလၢထံဖိဝံၤတဘျီညါန့ၣ်နၤ, ဝဲတ့အီၣ်တ့အီဒုးဖဲန့ၣ်န့ၣ်, တုၤလၢဝဲတ့အီၣ်တ့အီဝံၤတထံၣ်ညါန့ၣ်ဝဲန့ၣ် ကဲဖု, ခါကန့ၣ်ဒုးဖီအီၣ်ဂ့ၤလၢ နမ့ၤဖိနထံဖိဒုးမံလံနီၤတဲဝဲ. မ့တမံၤမ့တမံၤန့ၣ်ဒီးနီၤ ခါကန့ၣ်နၤ အီၣ်မ့ၤအီထံတခီနၤ. တဘျီညါန့ၣ်ဒုး ဒီဖုလံၤယဲန့ၣ်နၤ, ဝဲအီၣ်ဒၣ်လၢ ဘၣ်ဃးလၢနီၤ လၢမ့ၤဖိလၢထံဖိန့ၣ်နၤ, အီၣ်မ့ၤအီထံဝံၤဖဲန့ၣ်န့ၣ် တထံၣ်ညါန့ၣ်နီၤ ပှၤနၤ, ဒီဖုလံၤယဲန့ၣ် ဒီးဝဲတဲတကံၢ်တဲတကိးဒၣ်တုၤလၢ မုၢ်ဟါန့ၣ်ဒီးဝဲမံနၤနီၤ. ဝဲမံမံဒီးလၢမုၢ်ဆ့ၣ်ထီၣ်ဒီတဂီၤနၤ, ဖိၣ်ဃဲန့ၣ်နီၤ ဝဲအိၣ်ဝဲဒၣ်ဒီးဖုသးပှၢ်တၢ်ဒုးဖဲန့ၣ်န့ၣ်နၤ, ဖုသးပှၢ်မ့ၢ်လဲၤဖံးမ့ၢ်လဲၤမၤဒီးဖိၣ်ဃဲလဲၣ်နီၤ ဖံးတကိးမၤတကိးဖဲန့ၣ်န့ၣ်နၤ. ဖိၣ်ဃဲန့ၣ်ဒုးနီၤ ဝဲအိၣ်ဒီးဖုသးပှၢ်ယံာ်ထီၣ်ယံာ်ထီၣ်န့ၣ်ဒုး ပှၤနီၤ, ဘၣ်တနံၤဘၣ်တခီန့ၣ်နၤ, ဝဲတဲဒၣ်လၢဖုသးပှၢ်န့ၣ်, ကဲဖုနီၤ ပှၤယဲဒၣ်ဒ်နီၤ, ခါကန့ၣ်နၤ ယဒိၣ်တုာ်ယခိၣ်ပှဲၤလံနၤဖုတဲဝဲနီၤ, ယလီၤကီထီၣ်န့ၢ်မးလၢ ဘၣ်ဃးဒီးနီၤ ယဖိတၢ်ယမါတၢ်ယဲနၤ, ဒ်သိးလၢနီၤ ပှၤဒူပှၤတဝီနီၤ လၢညါန့ၣ်မ့ၢ်ကအိၣ်ဒီးယၤနၤ, ဖုသးပှၢ်တၢ်န့ၣ် ဒီးတၢ်တဲအီၤကဲတၢ်လံ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် တဘၣ်လိကိၢ်တဘၣ်လိဂီၤဘၣ်နီၤ, နမ့ၢ်လဲၤလၢညါတကုာ်ဒုး ပှၤတဝီဒုးအိၣ်နၤ, မုၣ်ခိၣ်မုၣ်နီၤဖိသ့ၣ်တဖၣ်န့ၣ် တဘၣ်လိတဲလၢၤဘၣ်နီၤ, ဒိၣ်တၢ်ဂ့ၤဒိၣ်တၢ်ဝါနီၤ, ဒိၣ်တၢ်ဒုးလီၤအဲၣ်လီၤကွံလီၤတဲဝဲနီၤ, အ့ၣ်ဟ့နၤမ့ၢ်ဝဲလဲၣ်နၤဖုတဲဝဲ, မ့ၢ်ဒုးနီၤ တၢ်မ့ၢ်တၢ်ဒုးနီၤ ဘၣ်အိၣ်ဒီးဖုပှဲၤထီၣ်တနံၣ်, မ့ၢ်ပှဲၤထီၣ်တနံၣ်မးနီၤ ဖုဒုးနီၤ ကပျဲလၢနလဲၤက့ၤလၢတၢ်လီၢ်လၢအဂၤနီၤ, အဒုး ဖိၣ်ဃဲန့ၣ်နၤ ဝဲတတဲပိာ်ဝဲတဲအါဘၣ် ဒီးဝဲတဲလၢဘၣ်ဃးဒီးနီၤ, အဖုန့ၣ် ဒီးဖုဧၢတဲဝဲ သးမ့ၢ်ဘၣ်အိၣ်တနံၣ်ဒီးအိၣ်တနံၣ်ယၤတဲဝဲနီၤ, တၢ်ကီတၢ်ခဲဒုးတအိၣ်ဘၣ်နၤနီၤ. တဘျီညါန့ၣ်ဒုး ဖိၣ်ဃဲန့ၣ် ဒီးဝဲမၤစၢၤ ဝဲအိၣ်ဝဲဒၣ်ဒီးဖုသးပှၢ်ဖဲန့ၣ် တုၤဝဲဒၣ်လၢ နတဲနၤတၢ်ပှဲၤထီၣ်တနံၣ်န့ၣ်နၤ, တုၤလၢတၢ်ပှဲၤထီၣ်တနံၣ်နီၤ ဖဲန့ၣ်န့ၣ်တဘျီညါန့ၣ်နီၤ ဝဲတဲဒၣ်ဖုန့ၣ် ဖုဧၢနီၤ, ခါက့ၤန့ၣ်နီၤ ယဖံးစၢၤနမၤစၢၤလၢ ဘၣ်ဃးလၢနီၤ နဘုဖိနဟုဖိဒုးဝံၤလၢာ်လံနီၤ, နတၢ်ဖံးနတၢ်မၤသ့ၣ်တဖၣ်ဒုးလီၤဟိလံ, ဒီးတၢ်ဖံးတၢ်မၤဒုးတအိၣ်လၢၤဘၣ်နၤ, ဒီးခါက့ၤန့ၣ်ဒ်သိးလၢနတဲယၤလၢပှၤတဝီတဖျၢၣ်န့ၣ်နၤ, ဘၣ်လဲၤဒုးဖးယံာ်ယၤနီၤ. အဖုသးပှၢ်န့ၣ် တၢ်တဲအီၤကဲတၢ်လံၤဖိၣ်ဃဲဧၢ, ဘၣ်ဃးလၢနီၤ ပှၤတဝီတဖျၢၣ်န့ၣ်နၤ, နကဘၣ်လဲၤဒုးနီၤ ကတ့ၤတၢ်တၢ်လၢနီၤ နတဲတသီဖိညါနီၤ, ဘၣ်သ့ၣ်သ့ၣ်နီၤ တသီဖိမးန့ၣ်ဒုးနီၤ နလဲၤဒုးတတုၤဘၣ်တဲဝဲနီၤ, အဒုးနီၤ မ့မ့ၢ်ကန့ၣ်ဒီးကန့ၣ်ယၤနၤ, တထံၣ်ညါန့ၣ်ဒုး ဖိၣ်ဃဲန့ၣ်နၤ, မုၢ်ဆ့ၣ်ထီၣ်တဂီၤန့ၣ်နၤ ဝဲကတဲာ်ကတီၤထီၣ်ဝဲဒၣ်ဒီးထၢၣ်ဖိဒီးမီဖိနၤ, ဝံၤတဘျီညါန့ၣ်ဒီးနီၤ ဝဲစံးဘျုးစံးဖှိၣ်လၢဖုသးပှၢ်တၢ်န့ၣ်နၤ, ဝဲစံးဘျုးစံးဖှိၣ်ဒၣ်ဖုသးပှၢ်ဝံၤတထံၣ်ညါန့ၣ် ဝဲတဲဒၣ်ဖုန့ၣ်, ဖုဧၢတဲဝဲနီၤ ခါကန့ၣ်ဒုးနၤ, တမံၤဂ့ၤတမံၤဂ့ၤဒီးနီၤ သးကလဲၤလီၤနီၤ, ဒီးဖုတဲအီၤဒီးတၢ်လံ ဒီးနမ့ၢ်လဲၤဒီးလဲၤယၤနၤ တဘျီညါန့ၣ်နၤ, ဖိၣ်ဃဲန့ၣ်နီၤ ဝဲစံၣ်လီၤဝဲဒၣ်ဖဲန့ၣ်ဒုးနီၤ ဝဲလဲၤလီၤ. အဝဲလဲၤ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  ပှၤနၤတၢ်ဒုး လီၤတဝီၤလံဒီးတထံၣ်နီၤ ပှၤဒူပှၤတဝီနီတဖျၢၣ်ဒ်လဲၣ်နၤ. ဖိၣ်ဃဲန့ၣ်နၤ ဝဲအိၣ်ဘှံးအိၣ်သါဖဲန့ၣ်န့ၣ် တဖျဲးဘၣ်နီၤ ဝဲစဲးလဲၤဒီး အဝဲလဲၤလဲၤလဲၤဒီးတုၤလီၤလၢ မုၢ်ဟါလီၤလါဟါလီၤဒုးနၤ ပှၤ တုၤညီလၢပှၤတဝီလံနၤ. တုၤလၢပှၤတဝီလၢမုၢ်နၤတၢ်ခံးယၤဒုး ဖိၣ်ဃဲန့ၣ်နီၤ ဝဲလဲၤဝဲနုာ်လီၤဒုးတဘူၣ်လၢၤဘၣ်နၤ လၢတဝီပူၤန့ၣ် မ့ၢ်တမံၤမ့ၢ်တမံၤဒုးနီၤ လၢမုၢ်ဆ့ၣ်ထီၣ်တဂီၤဒီးမးတဲဝဲ, မ့ၢ်ဘၣ်လဲၤဝဲနုာ်လၢတဝီပူၤဒီးသးကလဲၤနီၤ, ဒီးမုၢ်ဟါလါဟါအံၤဒုးသးလဲၤဒုးတမုာ်ဘၣ်နၤ. ဖဲန့ၣ်တဘျီညါနၤ ဖိၣ်ဃဲနၤ ဝဲမံတုၤဒၣ်လၢ နတဲနၤတဝီဃၢၤဖဲဒ်န့ၣ်နၤ, ဝဲမံမံဒီးလၢ မုၢ်ဆ့ၣ်လါဝါထီၣ်လံနၤ. တုၤလၢမုၢ်ဆ့ၣ်လါဝါထီၣ်တဘျီညါန့ၣ်နၤ ပှၤ ဖိၣ်ဃဲန့ၣ်ဒုးဟူးထီၣ်လံနီၤ. ဖိၣ်ဃဲဟူးထီၣ်ဖဲန့ၣ်နၤတဘျီညါန့ၣ်နၤ, ဝဲဝံထီၣ်ဒီးထၢၣ်ဖိဒီးမီဖိန့ၣ်နၤ ဝဲလဲၤ လၢနတဲနၤလၢဒူပူၤတဝီပူၤန့ၣ်, ဝဲလဲၤလီၤလၢဒူပူၤတဝီပူၤနီၤ ပှၤဒူဖိပှၤတဝီဖိသ့ၣ်တဖၣ်နီၤ ကွၢ်စူၣ်ကွၢ်လ့ၤကွၢ်ထံဝဲန့ၣ်နီၤ တၢ်ပှၤတထံၣ်ဘၣ်ဖိၣ်ဃဲနီတဘျီအံၤ, အ့ဟ့ဒီး ပှၤတဲပှၤတၢ်ဒုးမ့ၢ်ယမတၤတဂၤလဲၣ်နၤ, ဒီးဘၣ်ထံၣ်ဘၣ်နီၢ်ခဲနီၢ်ခီလဲၣ်နၤနီၤ. ဖိၣ်ဃဲန့ၣ်ဝဲလဲၤလဲၤနၤ ပှၤဒ်သိးလၢ နတဲနၤ မုၢ်ဂၤဒုးအိၣ်ဒီးတဂၤယဲနၤ, မုၢ်ဂၤဒၣ်န့ၣ် ဒီးဝဲထံၣ်တၢ်ဖိၣ်ဃဲန့ၣ်နၤ, အဝဲဟးလၢတဝီပူၤနီၤ ပှၤတကိးထီၣ်လၢဒၢးပူၤနီတဂၤကလဲၣ်ခီလဲၣ်နၤ. မုၢ်ဂၤဒၣ်န့ၣ် တၢ်ထံၣ်ထီၣ်ဒီးတၢ်ကိးန့ၣ် အၢဖိဒိၣ် အၢဖိဒိၣ် ဖိၣ်ဃဲကွၢ်ထီၣ် အၢ တဘၣ်လီၤမုၢ်ဂၤတဲဝဲ, ဒီးတၢ်လၢနဲဒၣ်တဂၤဒီး နကလဲၤနကက့ၤဖဲလဲၣ်နၤတဲဝဲ, အ့ ဒီးဆိကမိၣ်သးသးတလဲၤသးတက့ၤနီတကၠိၢ်ဘၣ်အံၤ ဒီးသးကဟဲဖဲတဝီပူၤလဲၣ်, ဒီးနမ့ၢ်ဟဲဖဲတဝီပူၤဒီး မ့တမံၤမ့တမံၤတဲဝဲနီၤ နဟဲထီၣ်လၢနီၤ ဘၣ်ဃးလၢနီၤ လၢဒၢးပူၤဒီးနီၤ, ဖိၣ်ဃဲန့ၣ်ဒီးနီၤ တထံၣ်ညါနီၤ ဝဲလဲၤထီၣ်လၢဒၢးပူၤနၤ, ဝဲလဲၤထီၣ်လၢဒၢးပူၤဖဲန့ၣ်န့ၣ်တဘျီညါန့ၣ် ကဲဖိဒိၣ် ဒီးနအီၣ်မ့ၤနအီထံဝံၤလံဧါတဲဝဲ, ဒီးသးအီၣ်မ့ၤသးအီထံဒုးတဝံၤဒံးဘၣ်မးတဲဝဲနီၤ, ပှၤ ဒီးမ့မ့ၢ်ကန့ၣ်ဒီးနီၤ သးကမၢလၢသးဖိမုၣ်နီၤ ဖီဒၣ်လၢဘၣ်ဃးန့ၣ်နၤ လၢမ့ၤဖိလၢထံဖိနီၤ, တဘျီညါန့ၣ် ဝဲတဲဒၣ်ဖိမုၣ်န့ၣ် ကဲဖိမုၣ်, ဒီးမ့တမံၤမ့တမံၤဒီးခါကန့ၣ် ဒီးနခွါဖိနၤနီၤ လီၤဘဲအီၣ်မ့ၤလီၤဘဲအီထံလံတဲဝဲ, က့ၤဖီထီၣ်န့ၢ်အီၤလၢနီၤ ဘၣ်ဃးလၢမ့ၤဖိလၢထံဖိ တ့အီၣ်တ့အီဂီၤတထံၣ်နီၤတဲဝဲ, အၢဒီးနီၤ တဘျီညါန့ၣ်နၤ ပှၤနၤ အဖိမုၣ်တၢ်န့ၣ်ဒီးနီၤ က့ၤဖီထီၣ်လၢမ့ၤဖိလၢထံဖိနၤ က့ၤတ့အီၣ်က့ၤတ့အီဖဲန့ၣ်န့ၣ်နၤ, တုၤလၢတ့အီၣ်တ့အီဝံၤတဘျီညါန့ၣ်နီၤ ဝဲကိးဃီၤလၢဘၣ်ဃးလၢဖိၣ်ဃဲန့ၣ်, ကဲခွါဖိ ဒီးတမံၤဂ့ၤတမံၤဂ့ၤနၤ, ဒီးခါကန့ၣ်န့ၣ်နၤ ဒီးအီၣ်မ့ၤအီထံတခီနီၤ, တဘျီညါန့ၣ်ဒုး ဖိၣ်ဃဲန့ၣ်နၤ ဝဲလဲၤအီၣ်ဒၣ်လၢနီၤ ဘၣ်ဃးလၢနီၤ လၢမ့ၤဖိလၢထံဖိန့ၣ်နၤ, လဲၤအီၣ်လၢမ့ၤဖိထံဖိဝံၤတထံၣ်ညါန့ၣ်နီၤ ပှၤတဲတကံၢ်တဲတကိးဒၣ်ဒီးမုၢ်ဂၤဖဲန့ၣ်န့ၣ်နီၤ, ဒီးတမ့ၢ်ဘၣ်နီၤ အဒုဖိဒိၣ် ဒီးနတၢ်ဒုးမ့ၢ်နကလဲၤဒံးဖးယံာ်ဒံးဧါ, ဒီးယဆိကမိၣ်သးဒီးနီၤ ပှၤယမ့ၢ်ဘၣ်လဲၤဒုးယကလဲၤဒံး, ယမ့ၢ်ဘၣ်အိၣ်ဖဲအီၤန့ၣ် ဒီးယကအိၣ်ဖဲအံၤလီၤ, ဒီးယတဲလီၤတံၢ်ဒုးတသ့ဒံးဘၣ်အံၤ မုၢ်ဂၤတၢ်တခါန့ၣ်ဒီး, ဒီးနီၤ ဝဲဒၣ်ဒီးပအိၣ်ဒီးဒီဖိမိၢ်ခံဂၤလီၤတဲဝဲ, နမ့ၢ်အိၣ်တ့ၢ်ဒီးပှၤဖဲဒုးနီၤ ဘၣ်သ့ၣ်သ့ၣ်ဒုးကဂ့ၤဒၣ်ဟီနီၤ, ဒီးခိးကွၢ်ပၠးဒီးမုၢ်ဂၤနီၤ, ပှၤတထံၣ်ညါန့ၣ်ဒုးဝဲတဲတကိးဒၣ်ဒီးဝံၤလံနၤနီၤ, လၢနတဲနၤမုၢ်ဟါလီၤဆၢကတီၢ်န့ၣ်ဒုးနီၤ, တချုးဒံးလၢအသုသ့ၣ်မံဒံးဘၣ်နီၤ ဖိၣ်ဃဲန့ၣ်နီၤ, ဝဲမၢလီၤပာ်ဝဲဒၣ်လၢနီၤ ဘၣ်ဃးလၢနီၤ, ဒ်သိးလၢအခွါမုၣ်ဖိတဂၤန့ၣ်, ကဲခွါမုၣ်ဧၢနီၤ, ဒီးတမံၤဂ့ၤတမံၤဂ့ၤ ဒီးလၢမုၢ်ဆ့ၣ်ထီၣ်န့ၣ်နၤ, နမ့ၢ်ဖီအီၣ်မ့ၤ နမ့ၢ်ဖီအီၣ်ထံန့ၣ် တဲဝဲနီၤ, ယဟဲကၠီအီၣ်ဒီးဘုသးတပူဖိယ့ၣ်တဲဝဲ, ယဟဲကၠီအီၣ်ဒီးဟုသးတပူအံၤ ဒီးနီၤ ခဲမုၢ်ဆ့ၣ်ဒုးဖီအီၣ်နီၤ, ဖီန့ၢ်ယၤလၢနီၤ ဘၣ်ဃးလၢယကစၢ်ဘုသးအံၤ, ဒီးနီၤ မ့ၢ်ဘၣ်ဖီဒီးဖီယၤနီၤ, ဒ်သိးလၢနတဲနၤ အခွါမုၣ်တဂၤန့ၣ်ဟီဒုးဒီး ဝဲတသ့ၣ်ညါဝဲဒၣ်ယဘၣ်နၤနီၤ, တဘျီညါန့ၣ် အဝဲတဲဒၣ်ဖဲန့ၣ်န့ၣ် တုၤလၢခါမ့ၢ်ဘၣ်မံအီၤဒီးဝဲမံနၤနီၤ, ဝဲမံမံန့ၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤန့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီတဂီၤန့ၣ်နၤ ကဘၣ်ဖဲ 5 နၣ်ရံၣ်ဆီအိၣ်အိၣ်န့ၣ်ဒုးနီၤ, တဘျီညါန့ၣ်ဒုး ဒ်သိးလၢနတဲနၤ အခွါမုၣ်တဂၤဒုးဟးထီၣ်လံ, အခွါမုၣ်တဂၤဒုးဟးထီၣ်မၤကဲလီၤမ့ၣ်အူဝဲန့ၣ်ဒီးနီၤ ဖီန့ၢ်ဝဲဒၣ်လၢဖိၣ်ဃဲနၤဘုသးတပူန့ၣ်နၤ, ဖီန့ၢ်ဝဲဒၣ်လၢဖိၣ်ဃဲဘုသးတပူန့ၣ်ဝဲန့ၣ်ဒီးနီၤ သ့စံထီၣ်ဝဲဝံၤတဘျီညါန့ၣ်ဒီး ဆီထီၣ်ဝဲဒၣ်လၢလၢဆီခိၣ်န့ၣ်, ဆီထီၣ်ဝဲဒၣ်လၢလၢဆီခိၣ်န့ၣ်နီၤ ပှၤဝဲအိၣ်ခိးလံနၤနီၤ, အိၣ်ခိးအိၣ်ခိးတုၤလၢအတၢ်ကလၤထီၣ်နီၤ တဘျီညါနၤ ပှၤနီၤ တၢ်ကလၤအိၣ်တဖျဲဝဲဒီး အခွါမုၣ်ဖိန့ၣ်ကွၢ်တၢ်ဒီး ဒီးကလဲၣ်ခီလဲၣ်နၤန့ၣ်, ဒီးဘုသးတလိၣ်ဒုးတဖးထီၣ်နီတဘျီကလဲၣ်နၤနီၤ, ဒ်သိးလၢဖိၣ်ဃဲနၤ ဝဲမံသ့ၣ်နီၤ ဝဲလဲၤလၢကစၢ်ယၤလီၤနီၤ ဝဲကွၢ်ဟုၣ်တၢ်လၢယၤကတၢၢ်လီၤဒုးဃဲးဃဲးလီၤနီၤ အခွါမုၣ်န့ၣ်ဖီဖီနီၤ ဃ့ၢ်ဝဲဒၣ်ဖဲန့ၣ်န့ၣ်ဒီးမုၢ်ဝါလံနၤ, မုၢ်ဝါလံနီၤ အ့ၣ်ဟ့ၣ်နၤ အတၢ်န့ၣ်ဒုး တၢ်တဖးဒံးဘၣ်နၤ, ဒီးကလဲၣ်ခီလဲၣ်နၤနီၤ ပှၤတဖျဲဝဲနီၤ လၢမုၢ်ဝါဒီးန့ၣ် ဖိၣ်ဃဲဒုးဟးထီၣ်လံနၤ, ဖိၣ်ဃဲဟးထီၣ်ဖဲန့ၣ်န့ၣ်တဘျီညါန့ၣ်ဒီးနီၤ ဝဲကးလၢဘၣ်ဃးလၢနၤ အခွါမုၣ်နၤန့ၣ်, ဒီးဖိလီၤခွါမုၣ် ဒီးခါကန့ၣ်ဒုးတဲဝဲနၤ, နဖီအီၣ်မ့ၤနဖီအီၣ်ထံဒုးမံလံဧါတဲဝဲ, ဒီးဖီအီၣ်မ့ၤဖီအီၣ်ထံမံဒံးဝဲလဲၣ်နီၤ ခွါတၢ်နဘုသးတလိၣ်နၤ, ဃ့ၢ်ညီဒုး နံၤညီလၢ 2 နၣ်ရံၣ် 3 နၣ်ရံၣ်တီၢ်ပူၤလံနၤ, နတၢ်ဒုးနီၤ ဝဲတဖးနီတဘျီဒီးတဲဝဲနီၤ, ဖိၣ်ဃဲန့ၣ်နီၤ အတၢ်တဲအီၤဒီး မ့ၢ်တဖးဘၣ်ခီန့ၣ်ဒီးနီၤ ကဲလူလီၤန့ၢ်က့ၤသးလၢနီၤ ဘၣ်ဃးလၢပူပူၤန့ၣ်နီၤ, အခွါမုၣ်တဂၤန့ၣ်ဒီးနီၤ ကဲလူလီၤန့ၢ်က့ၤလၢပူပူၤဝံၤတဘျီညါန့ၣ်နီၤ, ဝဲဟ့ၣ်လီၤက့ၤဒၣ်လၢဖိၣ်ဃဲန့ၣ်နီၤ ဖိၣ်ဃဲတဲအီၤ ဒီးဖီထီၣ်က့ၤလၢဘၣ်ဃးလၢနီၤ လၢနကစၢ်ဘုသးန့ၣ်နီၤ အခွါမုၣ်ဒုးနီၤ က့ၤတိၢ်လီၤက့ၤဒၣ်လၢအကစၢ်ဘုသးဝံၤတဘျီညါန့ၣ်နီၤ ဖီထီၣ်ဝဲဒၣ်န့ၣ်နီၤ, ဖီထီၣ်ဝဲဒၣ်ဖဲန့ၣ်န့ၣ်တဖျဲဖိန့ၣ် အတၢ်မံဒီးနီၤ, အ့ၣ်ဟ့ၣ်နီၤ တၢ်ဒုးလီၤတိၢ်လီၤဆီနီၤ တၢ်လၢယခွါဖိတဂၤနီၤ, အဘုသးတခါဒုးကလဲၣ်ခီလဲၣ်နၤ, ဒီးပတၢ်ဒီးနီၤ ပဖီတဖျဲဖိဒုးမံဒီး အဝဲတၢ်ဒီးဖီန့ၢ်ညီလၢ 2 နၣ်ရံၣ် 3 နၣ်ရံၣ်တီၢ်ပူၤလံဒီး တမံဒီးနီၤ မ့ၢ်လိၣ်ကမၣ်သးကလဲၣ်ခီလဲၣ်နၤနီၤ, ပှၤနီၤ အဝဲဆိကမိၣ်က့ၤဒၣ်ဒုးတဘၣ်လၢၤဘၣ် ဒီးတဘျီညါန့ၣ်ဒီး ဝဲတ့အီၣ်ဝဲတ့အီၣ်ဝဲဒၣ်လၢဘၣ်ဃးဒီးနီၤ လၢတၢ်အီၣ်လၢတၢ်အီန့ၣ်နီၤ တ့အီၣ်တ့အီၣ်ဒၣ်ဝံၤတဘျီညါန့ၣ်နီၤ, ဝဲကိးဒၣ်လၢနီၤ အခွါဖိၣ်ဃဲန့ၣ် ကဲခွါဖိ, ဒီးတမံၤဂ့ၤတမံၤဂ့ၤဒီးနီၤ အီၣ်မ့ၤအီထံတခီနီၤ, တဘျီညါန့ၣ်နီၤ ဝဲအီၣ်တကိးမ့ၤအီတကိးထံဖဲန့ၣ်န့ၣ်နီၤ တုၤလၢအီၣ်တကိးမ့ၤအီတကိးထံဝံၤတထံၣ်ညါန့ၣ်နီၤ ပှၤ ဖိၣ်ဃဲန့ၣ်ဒီးနီၤ ဝဲတဲဒၣ်လၢအခွါမုၣ်ဒီး ဒ်သိးလၢနီၤ မုၢ်ဂၤတဂၤန့ၣ်နီၤ ကဲ အဒုးနီၤ မုၢ်ဂၤဧၢ ဒီးခွါမုၣ်ဧၢနီၤ, ခါကန့ၣ်ဒုးသးကတဲနၤတဲဝဲ အဒိဖိဒိၣ်, နကတဲမတၤဒုးဂ့ၢ်မတၤဒုးကျိၤလဲၣ် ဒီးတဲယၤတဲဝဲနီၤ ဒီးသးတၢ်တဲန့ၣ်ဒုးနီၤ, ဒ်အဂုၤဒ်အဂၤဒုးတအိၣ်ဘၣ်အံၤတဲဝဲနီၤ, သးတၢ်တဲန့ၣ်နီၤ ပှၤအိၣ်ဒၣ်ဒုးတစဲးဖိနမှဲးဖိလီၤတဲဝဲနီၤ, ယဆိကမိၣ်သးလၢနီၤ ယကအိၣ်တ့ၢ်ဒီးနၤဖဲန့ၣ်နီၤ, ယၤန့ၣ်ဒုးနီၤ ယအိၣ်တ့ၢ်ဒီးနၤဒုးတသ့ဘၣ်ဘၣ်ဒီး, ဒီးဘၣ်လဲၣ်နၤဖိဒိၣ် နအိၣ်တ့ၢ်တသ့တဲဝဲ, ခီဖျိလၢနီၤ နဖိမုၣ်တဂၤအံၤနီၤ ဝဲဖီလၢယဘုသးတလိၣ်အံၤမး, ဝဲဖီအီၣ်ဝဲဒၣ်ဒုးတဖးဘၣ်အခိၣ်ဃိန့ၣ်နီၤ ပှၤ, ယၤန့ၣ်နီၤ ယအိၣ်တသ့လၢၤဘၣ် ဒီးဘၣ်ဒီးယကဘၣ်လဲၤဒံးလၢဆူမဲာ်ညါဒံးတဲဝဲနီၤ, တဘျီညါန့ၣ်ဒီးအခွါမုၣ်တဂၤဒီးမုၢ်ဂၤတဂၤဒီး ကစၢ်ဒုးမဲာ်လီၤမုာ်ဒုးနီၤ, ပှၤမၤတသ့မၤတဘၣ်ဒုးနီတပူၤဘၣ်နၤနီၤ, ဖိၣ်ဃဲနၤဖဲန့ၣ်တဘျီညါန့ၣ်နီၤ, ဝဲကတဲာ်ကတီၤထီၣ်က့ၤဒၣ်လၢနီၤ ဘၣ်ဃးလၢအထၢၣ်ဖိလၢမီၤဖိန့ၣ်ဒုးနီၤ, ကတဲာ်ကတီၤထီၣ်ဝဲဒၣ်ဝံၤတဘျီညါန့ၣ်ဒီးနီၤ ဝဲစံးဘျုးစံးဖှိၣ်ဒၣ်လၢနီၤ ဘၣ်ဃးလၢ မုၢ်ဂၤတဂၤဒီးအခွါမုၣ်တဂၤန့ၣ် ကဲမုၢ်ဂၤဧၢနီၤ ခါက့ၤန့ၣ်နၤ, ဒီးတမံၤဂ့ၤတမံၤနီၤ သးကလဲၤလီၤနီၤ, ဖိၣ်ဃဲန့ၣ်နၤ ဝဲစံၣ်လီၤဝဲဒၣ်ဖဲန့ၣ်န့ၣ်တထံၣ်ညါန့ၣ်ဒီးနီၤ ဝဲလဲၤဒၣ်လီၤနီၤ, အဝဲလဲၤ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  ပှၤတဘျီညါန့ၣ်ဒုး ကဘၣ်လဲၤတုၤလၢပှၤတဝီတဖျၢၣ်ဖျၢၣ်နၤ တၢ်ဘၢၣ်စၢၤဒုးဖးယံာ်ညါယဲနၤ, ဘၣ်လဲၤမံတ့ၢ်ဒၣ်လၢကျဲဒုးတနၤ မုၢ်ဆ့ၣ်ထီၣ်ဒီးမးနီၤ မ့ၢ်လဲၤဒုးတုၤလီၤနီၤ. ဖိၣ်ဃဲန့ၣ်ဒုးဝဲလဲၤလဲၤတုၤလၢကျဲမုၢ်ဘၣ်နီၤ အဝဲမံတ့ၢ်နီၤ ဖဲန့ၣ်န့ၣ်ဒုးတနၤ ဒီးလၢမုၢ်ဆ့ၣ်ထီၣ်ဒီးတဂီၤဒီးမးနီၤ ဝဲစဲးလဲၤဒီးဝဲဒၣ်န့ၣ်, ဝဲလဲၤဒီးဝဲဒၣ်လၢ ဖဲန့ၣ်န့ၣ်တသီဖိဒီး ဝဲလဲၤတုၤဒီးလၢဘၣ်ဃးလၢနီၤ ပှၤတဝီဖဲန့ၣ်န့ၣ်ဒုးနၤ, တုၤလၢဝဲလဲၤတုၤဒၣ်လၢပှၤတဝီဖဲန့ၣ်န့ၣ်ဒုး မၤသးတဝီဖဲန့ၣ်န့ၣ် တဖျၢၣ်ဒိၣ်ထီၣ်ဝဲတကဲးနၤ, အိၣ်ဒီးစီၤပၤခူစီၤပၤဝ့ၢ်ဒီးအိၣ်ယဲ, ဒီးပှၤဟံၣ်ခိၣ်ပှၤဃီခိၣ်န့ၣ်နၤ ကိးဒၣ်လၢ 20 လၢ 30 ယဲနၤနီၤ. ဖိၣ်ဃဲန့ၣ်နၤ ဝဲလဲၤတုၤဖဲန့ၣ်န့ၣ် ဒီးဝဲနုာ်လီၤတဝီပူၤန့ၣ် ဒီးတဝီဒိၣ်တဝီထီကၢန့ၣ်နၤ ပှၤ အါတက့ၢ်လၢနီၤ ပှၤဟံၣ်ဒိၣ်ကျိၤသွါလဲၤလဲၤယဲလီၤနီၤ. ဖိၣ်ဃဲလဲၤသ့ၣ်နီၤ ပှၤကွၢ်ကၠူၣ်အီၤဂၤဘျးဂၤဘျးနီၤ ပှၤတခဲဖိၣ်ဃဲဘၣ်, ဖိၣ်ဃဲဒုးထွဲလၢကစၢ်ကျီနၤ. ဖိၣ်ဃဲန့ၣ် ဝဲထွဲထွဲထွဲဒၣ်ဒုးန့ၢ်ညီလၢ နတဲနၤလၢတဝီဃၢၤန့ၣ်ဒုးနၤ န့ၢ်ဝဲဒၣ်လၢတဝီဃၢၤန့ၣ်ဒုး မၤသးလၢတဝီဃၢၤဖဲန့ၣ်န့ၣ်နၤ, အိၣ်ဒီးဝဲဒၣ်လၢ နတဲနၤပှၤနၤ ဒီးပှၤဟံၣ်တဖျၢၣ်ယဲနၤ, ပှၤဟံၣ်တဖျၢၣ်န့ၣ်ဒုးနီၤ အိၣ်ဒၣ်လၢ နတဲနၤဒီဖိမိၢ်ဒီဖိပၢ်ဒုးသၢဂၤလီၤနီၤ. အိၣ်ဝဲဒၣ်သၢဂၤန့ၣ်နီၤ မ့ၢ်ဒၣ်လၢ ပှၤမၤအီၣ်ခုးဖိ ပှၤမၤအီၣ်သံၣ်ဖိနၤ ပှၤမၤလၢဂီၤပှၤအီၣ်လၢဟါလီၤနီၤ. တုၤလၢဖိၣ်ဃဲန့ၣ်နၤ ဝဲလဲၤဃီၤဒၣ်လၢ နတဲနၤပှၤဒၢးဖိတဖျၢၣ်န့ၣ်နၤ, ဝဲလဲၤကိးဒၣ်န့ၣ်ဒီး အၢမုၢ်ဂၤ အၢဖါတံၢ်, အၢမုၢ်ဂၤ, အၢဖါတံၢ်နီၤ. ဖါတံၢ်ဒီးမုၢ်ဂၤန့ၣ် ဒီးကွၢ်လီၤဝဲဒၣ်ဟု, ဒီးတၢ်ရၢနီၤ ဘၣ်ညီလၢ နတဲနၤပှၤတမှံၤဟီမုၢ်နီၤ, ဒီးတမ့ၢ်ဘၣ် ဒီးဖိဒိၣ်ဧၢနီၤ, တၢ်လၢနဒၣ်တဂၤန့ၣ်နီၤ နအိၣ်အခီၣ်ထံးခီၣ်ဘိတဲဝဲနီၤ, နအိၣ်ဟဲဖဲလဲၣ်နၤတဲဝဲ, သ့ၣ်ညါလၢၤဘၣ် သးဝဲဒၣ်ဒီးသးအိၣ်ဟဲတဝီဒုးတဘိးဘၣ်နီၤ, သးမ့ၢ်တဲနၤသ့ၣ်ဒုး သးဟဲတၢ်ဒုးနီၤ ကန့ၢ်ထီၣ်ညီလၢဒီဒီနွံလံတဲဝဲနီၤ. အ့ဟ့ၣ်နတၢ်ဒုးနီၤ ဖိဒိၣ် ဒီးမ့ၢ်ယၤနအိၣ်ဒီးဖးယံၤဒီးတဲဝဲ, နီၤ သးအိၣ်ဒီးဖးယံၤတဲဝဲနီၤ. ပှၤဒီးမ့တမံၤမ့တမံၤအီၤဖိဒိၣ် ဒီးခါက့ၤန့ၣ်မး နအီၣ်မ့ၤနအီထံဝံၤလံဧါတဲဝဲနီၤ. ဒီးသးတအီၣ်ဘၣ်မ့ၤသးတအီၣ်ဘၣ်ထံဒံးဘၣ်ဒီးတဲဝဲနီၤ. ပှၤတဘျီညါန့ၣ် ဝဲတဲဃီၤလၢအဖိမုၣ်န့ၣ် ကဲဖိမုၣ်, က့ၤဖီထီၣ်လၢဘၣ်ဃးလၢနီၤ လၢမ့ၤဖိလၢထံဖိ, က့ၤတ့အီၣ်က့ၤတ့အီၣ်လၢဘၣ်ဃးလၢနီၤ နခွါဖိတၢ်အဂီၢ်တထံၣ်နီၤ. အၢဒုးနီၤ တဘျီညါန့ၣ်နၤ, ဒ်သိးလၢဘၣ်ဃးလၢနီၤ အခွါမုၣ်ဖိတၢ်ဒုးက့ၤဃီၤဒၣ်န့ၣ်နၤ, က့ၤဃီၤတ့အီၣ်တ့အီနီၤ ဖီအီၣ်လၢဘၣ်ဃးလၢနီၤ လၢတၢ်အီၣ်လၢတၢ်အီသ့ၣ်တဖၣ်န့ၣ်ဒုးနၤ, တုၤလၢနီၤ ဝဲတ့အီၣ်တ့အီဝံၤဖဲန့ၣ်န့ၣ် တဘျီညါန့ၣ်ဝဲန့ၣ် ဒီးဝဲကိးဃီၤလၢအခွါဖိၣ်ဃဲန့ၣ်, ကဲခွါဖိ ဒီးတမံၤဂ့ၤတမံၤဂ့ၤနၤတဲဝဲနီၤ, ဟဲဃီၤအီၣ်မ့ၤအီထံတခီနီၤ, ဒီးခါကန့ၣ်နၤ ဖီန့ၢ်လၢနီၤ ဘၣ်ဃးလၢနီၤ လၢနမ့ၤဖိလၢနထံဖိ, ဒီးတ့အီၣ်တ့အီန့ၢ်နၤဒုးဝံၤလံနၤ. ဖိၣ်ဃဲန့ၣ်ဒုးနီၤ ဝဲတဲလၢမုၢ်ဂၤဖါတံၢ်န့ၣ်, ကဲ ဒီးမုၢ်ဂၤဖါတံၢ်တဲဝဲ, ဒီးတမံၤဂ့ၤတမံၤဂ့ၤနၤ ပက့ၤအီၣ်တဘျီဃီယါနၤတဲဝဲနီၤ, ဒီးပအိၣ်တၢ်ဒုးတအါဒံတအါဂၤဒီးတဲဝဲ ဒီးပအီၣ်တၢ်ဒီးပဆိကမိၣ်တၢ်ဒုးတဘၣ်ယဘၣ်တဲဝဲ, အၢဒုးနၤ မ့ၢ်ဘၣ်က့ၤအီၣ်ဒီးက့ၤအီၣ်ယါနၤ. တထံၣ်ညါန့ၣ်ဒုး ဖိၣ်ဃဲန့ၣ်နၤ, ဝဲအီၣ်တကိးမ့ၤဒၣ်ဖဲန့ၣ် ဒီးမုၢ်ဂၤဒီးဖါတံၢ်နၤ ဒ်သိးလၢဘၣ်ဃးလၢနီၤ လၢအခွါမုၣ်နၤန့ၣ်နၤ, တုၤလၢနီၤ ဝဲအီၣ်တကိးမ့ၤအီတကိးထံဝံၤဖဲန့ၣ်န့ၣ် တဘျီညါန့ၣ်ဒီး တုၤလီၤလၢမုၢ်ဟါလီၤဝဲန့ၣ်နၤ, ဝဲတဲတကံၢ်တဲတကိးဒၣ်ဒုးဖဲန့ၣ်န့ၣ်နီၤ, ဝဲတဲတကံၢ်တဲတကိးဒၣ်န့ၣ် ဒီးဝဲကးလၢဘၣ်ဃးလၢနီၤ ခွါဖိၣ်ဃဲန့ၣ်, တမ့ၢ်ဘၣ် အဒ်သိးလၢခွါဖိၣ်ဃဲဧၢတဲဝဲ, တၢ်လၢနဲဒၣ်တဂၤဒီး မ့ၢ်နကလဲၤဒ်နကက့ၤဒုးဖးယံၤဒီးတဲဝဲ, သ့ၣ်ညါဘၣ် ယၤန့ၣ် ယတဲလီၤတံၢ်တသ့ဘၣ်တဲဝဲနီၤ, ယမ့ၢ်ဘၣ်အိၣ်ဖဲသ့ၣ်ဒုးယအိၣ်သ့, ဒီးယမ့ၢ်ဘၣ်လဲၤသ့ၣ်ဒုးမး အကဲဒၣ်နီၤ အကဲဒၣ်ယလဲၤသ့တဲဝဲနီၤ, တၢ်ခါန့ၣ်ဒုးယတဲလီၤတံၢ်တသ့ဘၣ်တဲဝဲနီၤ, အၢဒုး ဒီးနမ့ၢ်အိၣ်တ့ၢ်ဒီးပှၤဖဲဒုးဂ့ၤဝဲနီၤ, ပှၤမၤတၢ်ဖိဒီးအါထီၣ်ဝဲတဂၤဝဲ, အၢဒုး မ့ၢ်တမံၤတမံၤဒီးဘၣ်ခိးကွၢ်ဒံးတဲဝဲ, သးကအိၣ်ခိးကွၢ်သၢသီနီၤ, ဒ်သိးလၢ ယတၢ်လိၣ်ဘၣ်, နမၤန့ၢ်သးမ့ၢ်န့ၢ်တခီန့ၣ် ဒီးတလိၣ်ဘၣ်တဲဝဲနီၤ, နမၤန့ၢ်သးမ့ၢ်န့ၢ်ဃီန့ၣ် ဒီးနီၤ သးမ့ၢ်ဘၣ်အိၣ်တ့ၢ်ဖဲအံၤဒီးနီၤ သးကအိၣ်တ့ၢ်ဒၣ်ဝဲနီၤ, အၢ မ့မ့ၢ်ကန့ၣ်ကန့ၣ်နီၤ ဝဲတဲဒၣ်ဖဲန့ၣ်န့ၣ်တဖျါဘၣ်နၤ, ဒ်သိးလၢဘၣ်ဃးလၢတနၤ ဖိၣ်ဃဲန့ၣ်ဒုးဝဲမံနၤနီၤ, ဝဲမံမံဒီးလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖါတံၢ်မ့ၢ်လဲၤမၤတၢ်န့ၣ်နီၤ ဖိၣ်ဃဲန့ၣ် ဒီးလဲၤမၤစၢၤဒၣ်လဲၤအံးထံၣ်လဲၤထံၣ်ယဲနၤနီၤ, ဖိၣ်ဃဲဒုးမၤတၢ်ဝဲ မၤဒၣ်ကန့ၣ် ဒီးတနံၤဘၣ်တနံၤ တနံၤဘၣ်တနံၤန့ၣ် ဒ်သိးလၢဖါတံၢ်ဖိမုၣ်တၢ်ဒီးနီၤ ပှၢ်နီၤ တၢ်စဲးခူသူၣ်အီၤလံနီၤ, အ့ၣ်ဒီးတၢ်လၢဖိၣ်ဃဲဒၣ်ဒီးခုဖံးခုမၤနီၤ တၢ်သ့တၢ်ဘၣ်ဒီးအိၣ်လၢပှဲၤလီၤမး, ပှၤဒုးနီၤ မ့ၢ်အိၣ်ဖဲဒုးနီၤ ဘၣ်သ့ၣ်သ့ၣ်န့ၣ်ဒုးနီၤ ပှၢ် ပဖံးအီၣ်တၢ်ပမၤတၢ်ဒီးကလဲၤထီၣ်ကလဲၤထီဒီးခါဆူညါဒီးနီၤ ပကအိၣ်ထီၣ်က့ၤဒီးပျဲၢ်ဖိဒီးဘီၣ်ဖိဧါဒုးသ့ၣ်ညါဘၣ်တဲဝဲနီၤ, ပှၢ်တဘျီညါန့ၣ်ဒုးနီၤ ဖိၣ်ဃဲဒုးအိၣ်ပှဲၤထီၣ်သၢသီလံနၤ, တုၤလၢဝဲအိၣ်ပှဲၤထီၣ်သၢသီတဘျီညါန့ၣ် ဝဲတဲလၢဘၣ်ဃးဒီးနၤခွါမုၣ်တၢ်န့ၣ် ကဲခွါမုၣ်ဧၢနီၤ, ယအိၣ်ဒီးနၤဒုးပှဲၤထီၣ် 3 သီလံ တဲဝဲ, ပှဲၤထီၣ် 3 သီလံ, ပှဲၤထီၣ် 3 သီလံနီၤ. သနာ်က့န့ၣ်နီၤ ဒ်သိးလၢယမၢနၤန့ၣ်နီၤ နမၤန့ၢ်သးဒုးကဘၣ်န့ၢ်ကဘၣ်လၢပှဲၤ တဲဝဲနီၤ. မ့ၢ်န့ၢ်မ့ၢ်လၢပှဲၤတခီန့ၣ်ဒီး ယမ့ၢ်ဘၣ်အိၣ်တ့ၢ်ဒီးနၤဖဲန့ၣ်န့ၣ် နာ်က့နၤ, ယအိၣ်တ့ၢ်ဒီးနၤဒုးသ့လီၤ တဲဝဲနီၤ. အၢဒီးနီၤ မ့မ့ၢ်ကန့ၣ်ဒီးကန့ၣ်ယါနီၤ, ဒီးတမ့ၢ်ဘၣ်ဒီးခွါဖိၣ်ဃဲ, ဒီးနကမၢဒီးယၤလၢဘၣ်ဃးဒီးနီၤ မတၤဒုးအဂ့ၢ်အကျိၤလဲၣ် တဲဝဲနီၤ. ခါက့ၤန့ၣ်နီၤ အိၣ်ဒီးလၢယဘုသးတပူမး တဲဝဲ, ယဘုသးတပူ ယမၢသးအီၣ်ဖးယံာ်လံ တဲဝဲနီၤ. ယကမၢနၤနီၤ ယမၢနၤဒုးတဘူၣ်ဘၣ် ဒီးခဲမုၢ်ဆ့ၣ်န့ၣ်နီၤ နဂဲၤဆၢထၢၣ်ဖီန့ၢ်ယၤဒုးကသ့ယါနီၤ. တၢ်မုၢ်လၢ်ဒီးဝဲကၠီၣ်ထံညီသးန့ၣ် အ့ဒီးတၢ်ဒီးနီၤ ဖိၣ်ဃဲဒီးနီၤ ဟဲအိၣ်ဒီးတဟ့ၣ်လီၤယၤလၢဘုသးနီတဘျီဒီးနီၤ, ပှၤလၢအဝဲဒၣ်တဟ့ၣ်လီၤယၤလၢဘုသးတလိၣ်မၢယဖီန့ၢ်အီၤဒီး အၢ တလိၣ်ဘၣ်ခွါ တဲဝဲ, မ့တမံၤမ့တမံၤန့ၣ်ဒီးနီၤ ခဲမုၢ်ဆ့ၣ်န့ၣ်နီၤ သးကဖီန့ၢ်ဒၣ်ဝဲ ဒီးတၢ်ကီတၢ်ခဲဒုးတအိၣ်ဘၣ်နီၤ. ပှၤတဘျီညါန့ၣ်ဒုး ဖိၣ်ဃဲန့ၣ်နီၤ ဝဲဟ့ၣ်လီၤပာ်ဒုးဝံၤလံ. တုၤလၢဖိၣ်ဃဲဟ့ၣ်လီၤပာ်ဝံၤတထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲတဲဒၣ်ယံာ်ထီၣ်ယံာ်ထီၣ်န့ၣ်နီၤ ဝဲတဲလၢအခွါမုၣ်န့ၣ် ကဲခွါမုၣ်ဧၢ, ဒီးတမံၤဂ့ၤတမံၤနီၤ ပှၤတဲဝဲ အဲၣ်ဒိးမံအဲၣ်ဒိးဂဲၤလံ တဲဝဲ. အၢယၤ မ့ၢ်အဲၣ်ဒိးမံအဲၣ်ဒိးဂဲၤဒီးက့ၤမံယါနီၤ. ဖိၣ်ဃဲန့ၣ်နီၤ ဝဲဟးက့ၤမံဒၣ်န့ၣ်နီၤ, ဝဲမံမံဝဲန့ၣ်ဒီး ဒ်သိးလၢအခွါမုၣ်န့ၣ်ကဘၣ်ဖဲ 5 နၣ်ရံၣ်နီၤ ပှၤ ဝဲဟိးထီၣ်ဖီအီၣ်မ့ၤဖီအီထံလံနီၤနီၤ, မၤကဲလီၤမ့ၣ်အူဒီးသ့စံထီၣ်လၢဖိၣ်ဃဲအမ့ၤတပူန့ၣ်နီၤ, သ့စံထီၣ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒုး ဝဲဖီထီၣ်ဝဲဒၣ်လံ. ဝဲဖီထီၣ်ဝဲဒၣ်ဖဲန့ၣ်န့ၣ်နီၤ ပှၤနီၤ ဝဲအိၣ်ခိးအိၣ်ခိးတုၤလၢတၢ်ကလၤထီၣ်န့ၣ် အ့ဟ့ၣ်ဒီးတၢ်တဖးနီတဘျီကလဲၣ်ခီလဲၣ်နီၤနီၤ. ပှၤတထံၣ်ညါန့ၣ်ဒုးနီၤ တၢ်ဒုးမုၢ်ကဝါနီၤ, တဖျါဖိန့ၣ်ဒီးနီၤ ဝဲက့ၤကိးဒၣ်မိၢ်လံ. ဝဲက့ၤကိးဒၣ်မိၢ်န့ၣ် မိၢ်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  တဲဝဲ ဟိးထီၣ်ဝဲတထံၣ်နီၤ. အမိၢ်န့ၣ်ဒီးဘၣ်လဲၤနၤဖိမုၣ် တဲဝဲ, သ့ၣ်ညါဘၣ် တဲဝဲ ဟိးထီၣ်မ့ၢ်ချ့ တဲဝဲနီၤ. အမိၢ်တခီန့ၣ်ဒီးနၤဟိးထီၣ်ဝဲဒၣ်န့ၣ် ဒီးဝဲဟဲဃီၤဒၣ်လၢ တနၤလၢဖးကွၢ်ထံးန့ၣ် တဲဒၣ်မိၢ်အံၤ နကွၢ်ဝဲတထံၣ်, တၢ်လၢယခွါဖိၣ်ဃဲဒၣ်ယၤ ဝဲဟ့ၣ်လီၤယၤဘုသးတလိၣ်အံၤနီၤ, ယဖီဒုးနီၤ န့ၢ်ညီလၢတဖျါဖိလံနီၤ, အ့ဟ့ၣ်ဒီးတၢ်ဒုးတဖးဒံးဘၣ်အံၤ တဲဝဲနီၤ. ပှၤနီၤ အမိၢ်တခီဒုးခိၣ်နူာ်ချ့နၤ အမိၢ်န့ၣ်တၢ်တဲအီၤ, ကဲဖိမုၣ်, မ့ၢ်ဘၣ်ဃးလၢဖိၣ်ဃဲဘုသးတလိၣ်နီၤ တမ့ၢ်ဘုသးကလီကလးဘၣ်. ကဲလၢဘုသးသူပူၤခိၣ်ဃိန့ၣ် က့ၤပာ်န့ၢ်ကဒါက့ၤအီၤဒီး ဆီတလဲက့ၤမ့ၢ်ချ့ဒီးနီၤ ဆီတလဲက့ၤလၢအသီတခါနီၤ, က့ၤဖီထီၣ်က့ၤလၢနီၤ ဒ်သိးလၢနကစၢ်ဘုသးဒ်နၤနီၤ. တထံၣ်ညါန့ၣ်နီၤ ပှၤနီၤ ဒ်သိးလၢအခွါမုၣ်န့ၣ် က့ၤဆီတလဲဘုသးဝံၤတဘျီညါန့ၣ်နီၤ, ဝဲက့ၤတိၢ်လီၤန့ၢ်က့ၤဒၣ်လၢဘၣ်ဃးဒီးနီၤ လၢအကစၢ်ဘုသးန့ၣ် က့ၤတိၢ်လီၤန့ၢ်က့ၤဝဲဒၣ်လၢအကစၢ်ဘုသးဝံၤဖဲန့ၣ်န့ၣ် တဘျီညါဝဲန့ၣ်ဒီးနီၤ ဝဲဖီထီၣ်ဝဲနၤ ဖဲန့ၣ်န့ၣ် တဖျါဖိဒီးအတၢ်မံနၤ, တုၤလၢအတၢ်မံဖဲန့ၣ်န့ၣ် ဆၢကတီၢ်န့ၣ်ဝဲန့ၣ်ဒီးနီၤ ဝဲတ့အီၣ်တ့အီဒုးဝံၤလၢာ်လံ. တဖျါဖိန့ၣ်ဒုး ဖိၣ်ဃဲန့ၣ်နီၤ ပှၤနီၤ သ့ၣ်ညါဝဲဒၣ်ဒုးခဲလၢာ်ကၠီပျီနီၤ ဒ်သိးလၢအခွါမုၣ်ဒၣ်ဒုးမၤဒၣ်ကန့ၣ်ကန့ၣ်န့ၣ် တုၤလၢဖိၣ်ဃဲနီၢ်သးန့ၣ် ဒီးဖိၣ်ဃဲကဒီးဖဲလီၤခွါမုၣ် ဒ်သိးလၢနီၤ ယမၢနၤအသိးန့ၣ်နီၤ ပှၤနဖီဒုးနီၤ ဘုသးတခါန့ၣ်အဖးတဲဝဲ, ဒီးတဖးတဖးန့ၣ် ဟဲကွၢ်ပၠးဒုးခွါနီၤ သးဖီဒုးမံလၢာ်လံ ဒီးတကးဒံးဘၣ်နၤ သးတ့အီၣ်သးတ့အီသ့ၣ်နၤဝံၤလၢာ်လံတဲဝဲနီၤ, အိၣ်က့ၤလၢနကဘၣ်အီၣ်က့ၤလီၤနီၤ. ဖိၣ်ဃဲတခီန့ၣ်နီၤ ပှၤတထံၣ်ညါန့ၣ်ဒုးနီၤ ဘၣ်ဒီးဒုးယၤဒုးနီၤ ယလဲၤလၢအဂၤဒုးတသ့ဘၣ် ဒီးခီဒုးနီၤ ယခွါမုၣ်ဒီးနီၤ မ့ၢ်ဃ့ကးအဲၣ်ဆိယၤမးနီၤ ယကအဲၣ်နီၤ ဖိၣ်ဃဲဒုးဘၣ်ဒီးဒုးပျံၤပိာ်မုၣ်ယၤ ဃ့ကးအဲၣ်ဒုးပိာ်မုၣ်ဒုးတဘူးယဘၣ်နီၤ. ပှၤတထံၣ်ညါန့ၣ်ဒုး ဖိၣ်ဃဲန့ၣ် ဝဲအီၣ်တကိးမ့ၤအီၣ်တကိးထံဖဲန့ၣ်န့ၣ်, တုၤလၢဝဲအီၣ်တကိးမ့ၤအီၣ်တကိးထံဝံၤတဘျီညါန့ၣ်ဝဲန့ၣ်နီၤ ပှၤခံဂၤန့ၣ်ဒုးကွၢ်လိာ်သးဒုးမဲာ်ထူၣ်ဒုးလိၤလၢသးလံနၤနီၤ, အခွါမုၣ်တၢ်နီၤ ကဘၣ်ဃ့ကးအဲၣ်ဆိလၢပိာ်ခွါဒီးဃ့ဝဲဒၣ်ဒုးတဘူးယဘၣ်နီၤ. ဝဲအိၣ်ယံာ်ထီၣ်ယံာ်ထီၣ်နီၤ ဝဲတဲလၢအမိၢ်လၢအပၢ်န့ၣ်, မိၢ်ပၢ်ဧၢနီၤ ဘၣ်ဒီးဒုးတၢ်လၢဖိၣ်ဃဲတၢ်နီၤ ဝဲတလဲၤဝဲတက့ၤလၢၤဘၣ် ဒီးဘၣ်သ့ၣ်သ့ၣ်နၤ ဝဲကအိၣ်တ့ၢ်ဒီးပှၤဒုးဖဲအံၤလီၤနီၤ. ဒီးပတယာ်တဘၣ်ဘၣ်န့ၣ်ဒီး မ့ၢ်အိၣ်တ့ၢ်ဒီးအိၣ်တ့ၢ်ယၤနၤ တၢ်ကီတၢ်ခဲန့ၣ်ဒုးအိၣ်ဝဲလဲၣ်နၤ တဲဝဲနီၤ. တမ့ၢ်ဘၣ်ဒီးတၢ်လၢဖိၣ်ဃဲတၢ်အံၤ မိၢ်ဧၢ ယကွၢ်ဒီးဖးဂ့ၤညါတဲဝဲ, ဒီးတမံၤဂ့ၤတမံၤနီၤ တၢ်လၢဖိၣ်ဃဲတၢ်ဒုးနီၤ နကးန့ၢ်ယၤဒုးကသ့ယၤတဲဝဲ, ဒီးလိၣ်ဝဲလဲၣ်နၤ နကွၢ်မ့ၢ်ဂ့ၤတခီန့ၣ် ဒီးဖိမုၣ် ဒီးပမ့ၢ်ဘၣ်ကးန့ၢ်ဒီးပကကးန့ၢ်နၤနီၤ, လၢနတဲနၤတၢ်တနံၤထီန့ၣ် ဒ်သိးလၢဘၣ်ဃးလၢနီၤ အဖိမုၣ်န့ၣ်နီၤ လဲၤမၤတၢ်လၢစီၤပၤအခူပူၤဝ့ၢ်ပူၤလၢနူၢ်ထီၣ်ပြးသးပူၤန့ၣ်ဒုးနီၤ, ဘၣ်လၢအဖိမုၣ်တအိၣ်ဘၣ်န့ၣ်နၤ ဒီးအပၢ်ခံဂၤဒုးလဲၤမၤတၢ်န့ၣ်နၤ, ဝဲကိးဃီၤလၢဘၣ်ဃးလၢနီၤ ဖိဒိၣ်ဖိၣ်ဃဲန့ၣ်, ကဲ ဖိဒိၣ်ဖိၣ်ဃဲဧၢ ဒီးတမံၤဂ့ၤတမံၤဂ့ၤနၤတဲဝဲ, နဟဲဃီၤဝဲလၢ ဒ်သိးလၢမုၢ်ဂၤအိၣ်နီတဘျီဖိဝဲ, မုၢ်ဂၤန့ၣ်နီၤ တၢ်ပိၢ်တၢ်တဲ တၢ်ကီတၢ်စးဒုးအိၣ်ဒီးနၤတစဲးဖိတမှဲးဖိနၤတဲဝဲ, ဖိၣ်ဃဲန့ၣ်နီၤ ဝဲလဲၤဃီၤဒၣ်န့ၣ် ဝဲလဲၤဃီၤဒၣ်ဖဲန့ၣ်န့ၣ်တဘျီညါန့ၣ်, ဒီးဘၣ်လဲၣ်နၤ မုၢ်ဂၤနကိးယၤလၢတၢ်တဘျီညါတဲဝဲနီၤ. ဖိၣ်ဃဲန့ၣ် ဝဲလဲၤဃီၤဒၣ်တဘျီညါဒီး မုၢ်ဂၤန့ၣ် တၢ်တဲအီၤနီၤ တဒံးအဂုၤတဒံးအဂၤဘၣ်နီၤ, နဟဲအိၣ်ဒီးနီၤ နခွါမုၣ်တၢ်ဒုးဖးယံၤဖိလံတဲဝဲ, နဟဲအိၣ်ဒီးဖးယံၤဖိလံ ဒီးတၢ်လၢနခွါမုၣ်တၢ်အံၤနီၤ ဝဲဘၣ်သူၣ်ဘၣ်သးနၤ ဒီးကွၢ်နၤဂ့ၤမးတဲဝဲနီၤ. ကွၢ်နၤဂ့ၤသ့ၣ်ဒုးန့ၣ် အကစၢ်န့ၣ်ဒုးတဲဝဲဒၣ်ဒုးတဘူၣ်ဘၣ်နီၤ, ဒီးမၢလၢနီၤ ယကးန့ၢ်နၤတဲဝဲနီၤ, ဒီးတၢ်တနံၤတၢ်တခီအဟီန့ၣ် အကစၢ်ဒီးတအိၣ်ယဘၣ်တဲဝဲ, အကစၢ်န့ၣ်ဒီးလဲၤမၤတၢ်လၢဘၣ်ဃးလၢနီၤ လၢစီၤပၤခူလၢစီၤပၤဝ့ၢ်န့ၣ်တဲဝဲနီၤ. ပှၤဖိၣ်ဃဲနၤ ဝဲတယာ်ထံဒၣ်ယၢ်ခီယၢ်ခီ, ဒီးနတၢ်ဒုးမုၢ်ဂၤဧၢ ဒီးနတၢ်ကလိၤညါတဲဝဲ, သ့ၣ်ညါဘၣ် လိၤညါတလိၤညါခါန့ၣ်ဒီးတဲတဘၣ်ဘၣ်, ဒီးတၢ်လၢယဖိမုၣ်န့ၣ် ဒ်သိးလၢနတဲအီၤအသိးန့ၣ်မးနီၤ, ဒီးဖီန့ၢ်နဘုသးမ့ၢ်ဖးန့ၣ် နတဲလၢနီၤ နကအိၣ်တ့ၢ်ဒီးဖဲန့ၣ်န့ၣ်, ဒီးဖီန့ၢ်နဘုသးဒုးဖးလံနီၤ ခါက့ၤန့ၣ်ဒုး ဒ်သိးလၢနတၢ်ပိာ်နတၢ်တဲအိၣ်ဒီးအီၤအသိးန့ၣ်နီၤ, နကဘၣ်ဟံးမၤလၢပှဲၤလၢဘၣ်ဃးဒီးနီၤ လၢနမူလၢနဒါလီၤနီၤ. ဖိၣ်ဃဲန့ၣ်နီၤ တဘျီညါန့ၣ်ဒုး ဝဲတဲလၢဘၣ်ဃးလၢမုၢ်ဂၤန့ၣ်, အၢ မုၢ်ဂၤတဲဝဲနီၤ, ယမ့ၢ်ဘၣ်အိၣ်တ့ၢ်ဖဲနီၤ ယကအိၣ်တ့ၢ်ဖဲလီၤနီၤ. ဖိၣ်ဃဲန့ၣ် ဝဲသးပ့ၤနီၣ်လၢအဖံတၢ်တဲလံနီၤ, တၢ်မ့ၢ်ကၠူလၢအဖံတၢ်တဲလံနီၤ ဖိၣ်ဃဲဒုးသ့ၣ်ညါလိာ်သးလံ ဒီးတမ့ၢ်လၢနီၤ ဝဲအဲၣ်ဘၣ်ဖိအဲၣ်ဘၣ်မဲလၢၤဘၣ်, ဝဲအဲၣ်ဘၣ်ဖိအဲၣ်ဘၣ်မါလၢၤဘၣ်, ဒီးတဘျီညါဒီးဝဲသးပ့ၤနီၣ်က့ၤအဖံတၢ်တဲအီၤန့ၣ် ဒီးဝဲအၢၣ်လီၤဝဲဒၣ်လၢဘၣ်ဃးဒီးနီၤ ဒ်သိးလၢနတဲနၤမုၢ်ဂၤဒီးနၤဖိမုၣ်န့ၣ်နီၤ, တုၤလၢဝဲအၢၣ်လီၤဒၣ်ဝံၤတဘျီညါန့ၣ်ဝဲန့ၣ် ဒီးလၢမုၢ်ဘၣ်လီၤလါဘၣ်လီၤန့ၣ်နီၤ, မုၢ်ဂၤဒီးနၤဖိမုၣ်န့ၣ်ဒုး လဲၤမၤတၢ်လၢစီၤပၤခူစီၤပၤဝ့ၢ်န့ၣ်ဟးက့ၤလံ. အဝဲဟးက့ၤဟးက့ၤန့ၣ်နီၤ, ဝဲဟးက့ၤတုၤလၢနတဲနၤလါမိၢ်န့ၣ်နီၤ, တုၤလၢဝဲဟးက့ၤတုၤလါမိၢ်တဘျီညါန့ၣ် ဝဲကးဒၣ်မိၢ်န့ၣ် မိၢ်, ဒ်သိးလၢယမၢနၤအသိးဒီးခါက့ၤန့ၣ်မး နကးန့ၢ်ယၤဒီးဝံၤလံဧါ. အမိၢ်တဲအီၤ ဖိမုၣ်ဧၢ ဒီးနတဘၣ်လိၣ်ကိၢ်နဘၣ်လိၣ်ဂီၤဘၣ်, ဘၣ်ဃးလၢတၢ်သ့ၣ်တဖၣ်န့ၣ် မိၢ်ဒုးကးန့ၢ်နၤဝံၤလၢပှဲၤလံနီၤ, တၢ်ကီတၢ်ခဲနုတအိၣ်ဘၣ်နီၤ. ဒီးမိၢ်မ့ၢ်အိၣ်ယၤဒုးကဲဝဲနီၤ, ဒီးယခွါဖိၣ်ဃဲမးတဲဒၣ်ယၤလီၤဒီး, ဒ်သိးလၢနခွါဖိၣ်ဃဲန့ၣ် ဒီးနီၤ ဝဲအၢၣ်လီၤတူၢ်လိာ်နၤလီၤ, ဒီးတဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤနီၤ. ပှၤနီၤ အခွါမုၣ်တၢ်ဒုးသူၣ်ခုသးခုနီၤ ဖဲန့ၣ်န့ၣ်နီၤ, တယံာ်တမီၢ်န့ၣ် ဒီးဒ်သိးလၢဖိၣ်ဃဲန့ၣ်နီၤ, မုၢ်ဂၤဒီးဖါတံၢ်ဃဲန့ၣ် တ့ဃုာ်ဖျီဃုာ်ဒၣ်လၢ နတဲနၤလၢအဖိမုၣ်န့ၣ်နီၤ, တ့ဃုာ်ဖျီဃုာ်ဝဲဒၣ်ဒီးတမ့ၢ်လၢနီၤ မၤဒိၣ်မၤထီယံၤဘၣ်နီၤ, မၤဝဲဒၣ်ဒီးတစဲးဖိတမှဲးဖိယံၤလီၤနီၤ. တဘျီညါဒီးခံဂၤန့ၣ်ဒုး ပှၤက့ၤန့ၢ်အစုဒုးဝံၤလံနီၤ, တုၤလၢက့ၤစုဝံၤတဘျီညါန့ၣ်နီၤ ပှၤဖိၣ်ဃဲန့ၣ်ဒုး ဝဲအိၣ်ဝဲဒၣ်ဒီးအမါဖဲန့ၣ် ဒီးဖိၣ်ဃဲန့ၣ်ဒုးနီၤ အမါမ့ၢ်လဲၤမၤတၢ်လၢစီၤပၤခူပူၤဝ့ၢ်ပူၤနီၤ, အကစၢ်န့ၣ် ဒီးအိၣ်ဝဲဒၣ်လၢနတဲနၤလၢဟံၣ်လၢဃီ, လဲၤမၤတၢ်လၢ ဒ်သိးလၢနၤလၢတီၤလၢဒဲန့ၣ် ဒီးနီၤ မၤဝဲဒၣ်ယၤန့ၣ် ဖိၣ်ဃဲန့ၣ်နီၤ. ပှၤဖိၣ်ဃဲန့ၣ် ဒီးအိၣ်ဝဲဒၣ်ယံာ်ထီၣ်ယံာ်ထီၣ် မၤတၢ်ဒုးခုဂ့ၤမးနီၤ, ပှၤကပူၤကွံာ်ဒၣ်ဖဲနတဲနၤ 4 နံၣ် 5 နံၣ်နီၤ, ဖိၣ်ဃဲန့ၣ်ဒုး ဒီးအမံၤပှၢ်သ့ၣ်တဖၣ်န့ၣ်ဒုး တၢ်အိၣ်တၢ်ယၢၤထီၣ်ကယီကယီလံနီၤ, တၢ်အိၣ်တၢ်ယၢၤထီၣ်ကယီကယီနီၤ အိၣ်ထီၣ်ဒၣ်ဒီးပျဲၢ်ဖိဒီးဘီၣ်ဖိဒီးစံလီၢ်ဒီးနၤလီၢ်လံ, ဒီးမ့မ့ၢ်လၢနတဲနၤ ဒ်သိးလၢဘၣ်ဃးလၢနတဲနၤ အမါတခီဒုးနီၤ လဲၤမၤတၢ်လၢဒ်သိးလၢစီၤပၤခူစီၤပၤဝ့ၢ်ဒ်သိးဝဲဒၣ်လၢအပူၤကွံာ်လၢအလီၢ်လီၢ်န့ၣ်နီၤ, လၢတၢ်တနံၤတၢ်တခီန့ၣ်ဒုးနီၤ, တၢ်တနံၤတၢ်တခီန့ၣ်ဟီန့ၣ်နီၤ ပှၤနီၤ ဖိၣ်ဃဲအမါန့ၣ် တၢ်တဲအီၤကဲ ပှၤဖုပှၢ်ဧၢ, ဒီးတၢ်တနံၤညါမးတဲဝဲပှၤ, ဒီးသးလဲၤဖံးသးလဲၤမၤတၢ်ဒီးတကဲဘၣ်အံၤတဲဝဲနီၤ, ဒီးတမံၤဂ့ၤတမံၤဂ့ၤ ဒီးနကိးထီၣ်လိာ်သးဒီးနပျဲၢ်ဖိဘီၣ်ဖိခံဂၤသၢဂၤဒီး နလဲၤမၤန့ၢ်တၢ်လၢဒ်သိးလၢ ယလီၢ်နၤလၢစီၤပၤခူစီၤပၤဝ့ၢ်တထံၣ်မ့ၢ်ကသ့ယၤတဲဝဲနီၤ. ပှၤတဘျီညါဒုး ဖိၣ်ဃဲန့ၣ် ဝဲတယာ်ထံဒၣ်ယၢ်ခီယၢ်ခီ, ဒီးတမ့ၢ်ဘၣ်အံၤနီၤ အကဲဒၣ်နီၤ ပှၤမုၣ်ပှၢ်ဧၢ ဒီးလၢစီၤပၤခူလၢစီၤပၤဝ့ၢ်နၤတဲဝဲ, ပတလဲၤဘၣ်နီတဘျီဒီး နတၢ်ဒုးပလဲၤဒုးကဘှါ, အလၢစီၤပၤခူစီၤပၤဝ့ၢ်ဒုးလဲၤတဘူၣ်ဘၣ်လဲၣ်နၤတဲဝဲ, လဲၤတခီ တဘၣ်တၢ်နီတမံၤဘၣ်တဲဝဲနီၤ. မ့ၢ်ဘၣ်လဲၤလဲၤယၤနီၤ. ဖိၣ်ဃဲန့ၣ်နီၤ ဝဲကိးထီၣ်ဝဲဒၣ်ဒီးအပျဲၢ်ဖဲန့ၣ်န့ၣ် ခံဂၤသၢဂၤန့ၣ်နီၤ, ဝဲလဲၤ အဝဲလဲၤလဲၤလဲၤန့ၣ်နီၤ ဝဲလဲၤတုၤလၢနတဲနၤစီၤပၤအနူခီၣ်ထံးန့ၣ်နီၤ, တုၤလၢဝဲလဲၤတုၤဒၣ်လၢစီၤပၤအနူခီၣ်ထံးတဘျီညါန့ၣ်ဝဲန့ၣ်နီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဒီးတၢ်စံးအီၤ, ကဲ, ဒီးခါက့ၤန့ၣ်ဒုးသုကလဲၤသုကက့ၤဖဲလဲၣ်နီၤ သုခံဂၤသုသၢဂၤအံၤတဲဝဲနီၤ. ဒီးတမ့ၢ်ဒံးအဂုၤဒံးအဂၤဘၣ်အံၤနီၤ, ဒီးခီဖျိလၢယမါန့ၣ်နီၤ အိၣ်တဆူၣ်အိၣ်တချ့ဘၣ်ခိၣ်ဃိန့ၣ်ဒီး ဝဲမၢလၢနီၤ ယဟဲဖံးန့ၢ်တၢ်လၢအလီၢ် ဟဲမၤန့ၢ်တၢ်လၢအလီၢ်, ဒီးနမါဖဲလဲၣ်တဲဝဲ, ဒီးယမါဒီးလၢညါဟဲမၤတၢ်ဖဲစီၤပၤခူစီၤပၤဝ့ၢ်မးမးဒီးတဲဝဲနီၤ, ဟဲမၤတၢ်ဖဲနီၤ အိၣ်ညီလၢအနံၣ် 10 ဘျဲၣ်လံတဲဝဲနီၤ, သုတၢ်ဒုးမ့ၢ်သုဟဲတဲလံသုဟဲတဲလီတၢ်တဲဝဲဒီး, နီၤ ပဟဲတဲလံဟဲတဲလီနၤဒုးတမ့ၢ်ဘၣ်တဲဝဲနီၤ, ခါက့ၤန့ၣ်နီၤ ပဟဲတဲနၤလၢဘၣ်ဃးနီၤ လၢတၢ်မ့ၢ်လၢတၢ်တီလီၤ. မ့မ့ၢ်ကဒုးဂ့ၤလံ, ဒီးတၢ်မ့ၢ်တၢ်နီၤ ပကဘၣ်က့ၤကိးနၤလၢကစၢ်စီၤပၤနီတဘျီဖိဒံး, က ကစၢ်စီၤပၤဒီးကဘၣ်ဟဲကွၢ်နၤ, ကဘၣ်ဟဲသမံဟဲသမိးနၤဒ် တဲဝဲနီၤ. ပှၤတထံၣ်ညါန့ၣ်ဒုး ဒ်သိးလၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ, ဝဲက့ၤကိးန့ၢ်ဝဲဒၣ်လၢ ဘၣ်ဃးလၢနီၤ ဒ်သိးလၢတနၤကစၢ်စီၤပၤန့ၣ်ဒုးနၤ, ဝဲက့ၤကိးန့ၢ်ဝဲဒၣ်လၢကစၢ်စီၤပၤဖဲန့ၣ်န့ၣ်ဝဲန့ၣ်နၤ, ကစၢ်စီၤပၤန့ၣ်ဒုးဟဲလံနီၤ. ကစၢ်စီၤပၤဟဲဖဲန့ၣ်န့ၣ်တဘျီညါန့ၣ်နီၤ, ပှၤတထံၣ်ညါန့ၣ် ဝဲဟဲကွၢ်ဒၣ်မ့ၢ်ဧါ, အဒုးဖိဒိၣ်နီၤ, နတဲလၢနကဟဲဖံးန့ၢ်တၢ် နကဟဲမၤန့ၢ်တၢ်လၢ ဒ်သိးလၢနမါအလီၢ်န့ၣ်တဲဝဲ, မ့ၢ်လီၤနီၤ, သးကဟဲမၤန့ၢ်တၢ်လၢသးမါအလီၢ်န့ၣ်မ့ၢ်တပှၢ်တၢၢ်လီၤနီၤ, ကဲ ဒီးမ့မ့ၢ်ကန့ၣ်ဒုးဂ့ၤလံနၤနီၤ. တဘျီညါန့ၣ်ဒုး ပှၤပျဲဝဲန့ၣ်ဝဲဒၣ်လၢ ဘၣ်ဃးလၢဖိၣ်ဃဲန့ၣ်နၤ, ဖိၣ်ဃဲန့ၣ်ဒီးနီၤ ဝဲလဲၤလီၤမၤတၢ်ဖဲန့ၣ်, အဝဲမၤတၢ်ဖဲန့ၣ်န့ၣ် တဖျဲပူၤနၤ ကစီၤပၤန့ၣ် ဝဲကိးဖှိၣ်ဒၣ်ပျဲၢ်ဖိဘီၣ်ဖိလံ, ကဲ ပျဲၢ်ဖိဘီၣ်ဖိ, ဒီးတမံၤဂ့ၤတမံၤနီၤ သုဟးက့ၤဝဲလၢယအိၣ်တထံၣ်နီၤ, အပျဲၢ်ဖိအဘီၣ်ဖိသ့ၣ်တဖၣ်န့ၣ် ဖဲန့ၣ်န့ၣ် ဟးက့ၤဝဲဒၣ်လၢအအိၣ်န့ၣ်နၤ, ဟးက့ၤဝဲဒၣ်လၢအအိၣ်ဖဲန့ၣ်န့ၣ် တဘျီညါန့ၣ် ကဲနီၤ, တၢ်လၢဖိၣ်ဃဲတၢ်ဒီး တမံၤဂ့ၤတမံၤဂ့ၤဒီး ပကကူၣ်ထီၣ်ဖးလီၤတၢ်လၢအဃိနီတစဲးဖိတဲဝဲ, ဒီးဘၣ်ကူၣ်ထီၣ်ဘၣ်ဖးလီၤဒ်လဲၣ်နီၤတဲဝဲ, သ့ၣ်ညါဘၣ် မၤလီၤမၢ်လၢနီၤ ယလီခီထူတဘ့ၣ်, လဲၤပာ်ခူသူၣ်န့ၢ်ယၤတဲဝဲ, လဲၤပာ်ခူသူၣ်မ့ၢ်ဘၣ်နီၤ, လဲၤပာ်ခူသူၣ်န့ၣ်ဒီးနီၤ လဲၤပာ်ခူသူၣ်လၢဒ်သိးလၢဖိၣ်ဃဲန့ၣ်နၤ, အမံၤပှၢ်န့ၣ်နီၤ အဟံၣ်ဖးလၢ်န့ၣ် ဒီးလဲၤလၢပှၤတအိၣ်နီတဂၤဘၣ်န့ၣ်, လဲၤဒီးနီၤ အိၣ်ခိးကွၢ်ဒီးကျဲမ့ၢ်မူၤမ့ၢ်နီၤတဲဝဲ, ဒီးနီၤ တဘျီညါန့ၣ် ကစီၤပၤန့ၣ်နၤ, အဝဲထုးထီၣ်ဝဲဒၣ်လၢနၤ လၢအလီခီထူတဘ့ၣ်န့ၣ်ဒုးနၤ, ထုးထီၣ်ဝဲဒၣ်လၢအလီခီထူတဘ့ၣ်တဘျီညါန့ၣ်နၤ ပှၢ်နၤ, ဝဲဟ့ၣ်လီၤလၢအပျဲၢ်န့ၣ်ဒုး ဝဲဟ့ၣ်လီၤဝဲဒၣ်အပျဲၢ်ဖဲန့ၣ်န့ၣ်တဘျီညါနၤ, အပျဲၢ်ဖိအဘီၣ်ဖိသ့ၣ်တဖၣ်န့ၣ်ဒုးနီၤ, ဝဲလဲၤဝဲဒၣ်လီၤနီၤ, အဝဲလဲၤလဲၤလဲၤဝဲဒၣ်ဖဲန့ၣ်န့ၣ် ကအိၣ်ညါလၢ နတဲနၤတဖျါဖိန့ၣ်ဒုးနၤ, ကအိၣ်ဝဲဒၣ်လၢတဖျါဖိန့ၣ်နီၤ ဝဲလဲၤဒုးတုၤနၤ, ဝဲလဲၤတုၤဒီးနီၤ ဝဲကွၢ်လၢနီၤ လၢဒဲခိၣ်လၢဒၢးခိၣ်လၢဒၢးဃၢၤနီၤ ပှၤလဲၤဖံးလဲၤမၤဒုးလၢာ်လံနၤ, တထံၣ်ညါန့ၣ်နီၤ ဝဲလဲၤခူၣ်လီၤဝဲဒၣ်လၢ နတဲနၤလၢဒဲဖးလၢ်န့ၣ် လၢဒၢးဖးလၢ်န့ၣ်နၤ, ခူၣ်လီၤဝဲဒၣ်လၢဒၢးဖးလၢ်ဝံၤတဘျီညါနၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ဝဲဟးက့ၤဒၣ်လီၤနီၤ, အဝဲဟးက့ၤဟးက့ၤန့ၣ်နၤ, ဒီးဝဲဟးက့ၤတုၤလၢကစၢ်စီၤပၤအိၣ်န့ၣ်ဒုးနီၤ, တုၤလၢဝဲဟးက့ၤတုၤလၢနၤ, ကစၢ်စီၤပၤအိၣ်တဘျီညါဝဲန့ၣ်နၤ ပှၢ်နၤ, ကစၢ်စီၤပၤန့ၣ်ဒီးတၢ်စးဒီးဖဲလဲၣ်နၤ, ဒ်သိးလၢယမၢလီၤသုအသိးန့ၣ်ဒုး ခါက့ၤန့ၣ်ဒီးသုလဲၤမၤဒုးဝံၤလံဧါတဲဝဲ, နီၤ ကစၢ်စီၤပၤဧၢ, ဒ်သိးလၢနမၢလီၤပှၤအသိးန့ၣ်နီၤ ခါက့ၤန့ၣ်ဒီးပလဲၤမၤဒုးဝံၤလံ ဒီးပှၤထံၣ်ပိာ်ဆွဲသုခံတဂၤယၤ, ပှၤတထံၣ်နီတဂၤဘၣ် ဒီးဘၣ်ဃးလၢနတဲနၤဖိၣ်ဃဲန့ၣ်ဒုး အဒၢးဒုးပှၤတအိၣ်နီတဂၤဘၣ်ဘၣ်ဒီး မ့မ့ၢ်ကန့ၣ်ဒုးဂ့ၤလံတဲဝဲနီၤ, တဘျီညါန့ၣ် ဖိၣ်ဃဲဒီးတကျၢၤခိၣ်တကျၢၤခံနၤ ဖိၣ်ဃဲန့ၣ်ဝဲမၤမၤတၢ်ဒီးအပျဲၢ်ဖိဒီးအဘီၣ်ဖိနၤ, တုၤလီၤလၢမုၢ်ဘၣ်လါဘၣ်နၤ ဖဲန့ၣ်န့ၣ်တဘျီညါန့ၣ်ဒုး ဝဲလဲၤတဲလၢဘၣ်ဃးလၢကစၢ်စီၤပၤန့ၣ်, ကဲနီၤ ကစၢ်စီၤပၤဧၢ ဒီးခါက့ၤန့ၣ်ဒီးတၢ်ဆၢကတီၢ်ဒုးဘၣ်လံ, ဒီးတမံၤဂ့ၤတမံၤနၤ ခါက့ၤန့ၣ်နီၤ ပကဘၣ်က့ၤလီၤတဲဝဲ, ဒီးနီၤ ဖိဒိၣ်ဖိၣ်ဃဲ ဒီးတၢ်ဆၢကတီၢ်မ့ၢ်ဘၣ်န့ၣ်နီၤ နမ့ၢ်ဘၣ်က့ၤတက့ၤယၤနီၤ, ဖိၣ်ဃဲန့ၣ်ဒီးတဘျီညါန့ၣ် ဒီးအပျဲၢ်ဖိဒီးအဘီၣ်ဖိသ့ၣ်တဖၣ်နၤ ဝဲဟးက့ၤလံ, အဝဲဟးက့ၤဟးက့ၤန့ၣ်နၤဒီး ဝဲဟးက့ၤတုၤလၢနတဲနၤလၢအဒၢးန့ၣ်နၤ, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ် အမါစးဒီးဖဲလီၤ ပှၤဖုပှၢ်, နလဲၤဖံးနလဲၤမၤဒုးဝံၤလံဧါ လၢစီၤပၤခူလၢစီၤပၤဝ့ၢ်န့ၣ်, ဒီးသးလဲၤဖံးသးလဲၤမၤဒုးဝံၤလံအပှၢ်, လဲၤဖဲမုၢ်ဂီၤဒုးနီၤ နတဲလၢညီကၣ်က့ၤ ပှၤမုၢ်ပှၢ်ဧၢနီၤ စီၤပၤဒုးသမံသမိးပှၤဒီးပျဲၢ်ဖိဒီးဘီၣ်ဖိနီၤ လၢနတဲနၤလၢမုၢ်မုၢ်နီၢ်နီၢ်လီၤတဲဝဲ, တခီတဘျီတဲဝဲ တဘၣ်တၢ်နီတမံၤဘၣ် ဖဲတတၢတဘျီလီၤနီၤ အဝဲကသမံသမိးနၤန့ၣ်တဲဝဲနီၤ, ဒီးတဘၣ်တၢ်နီတမံၤဘၣ်နီၤ, တထံၣ်ညါန့ၣ်ဒုး ပှၢ်နီၤ ဖဲန့ၣ်နၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၢ်ကစီၤပၤန့ၣ်နီၤ ပှၢ်ဒိထီၣ်မူလံနီၤ ပူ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 ဝ့ၢ်, ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး ဒီးကၢ်လီၤ တၢ်တဂီၤညါဒုး စီၤပၤဒုးဒိထီၣ်မူဒုးဂီၤလံနၤတဲဝဲ, ပှၢ်တထံၣ်ညါန့ၣ်ဒုးနီၤ ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်နၤ မၤဃၢခိၣ်မၤဃၢခံတဘူၣ်တဝဲလံနၤ, ပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် ဒီးဘၣ်လဲၤဝဲဒၣ်ကိးဒံနီၢ်ဂၤဒဲးလီၤနီၤ, တဘျီညါန့ၣ် ဒီးပှၤသဝီဖိသ့ၣ်တဖၣ်န့ၣ်နၤ ဝဲလဲၤလဲၤနၤ, ဒီးဝဲလဲၤတုၤလၢနီၤ ဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်ဒုးနၤ, တုၤလၢဝဲလဲၤတုၤဒၣ်လၢစီၤပၤခူစီၤပၤဝ့ၢ်တဘျီညါန့ၣ်နၤ, ကစၢ်စီၤပၤန့ၣ် တဲလီၤတၢ်ကလုၢ်လံ, အအံၤနီၤ ပှၤဖဲမဟါတနံၤနီၤ သးလီခီထူဒုးလီၤမၢ်တဘ့ၣ်နၤ, မ့ၢ်ကၠီၤသူဟံးဧါ ကၠီၤဝါဟံးန့ၣ်နီၤ သးတကျၢၤဘၣ်နီၤ, အဒုးနီၤ သးကဟးစံးလၢပှၤဟံၣ်ဒုးတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်, မ့ၢ်အိၣ်ဘၣ်ဖုးလၢပှၤဟံၣ်တဂၤဂၤန့ၣ်ဒုး ကဘၣ်ဟဲကဲကုၢ်ဖဲဒုးတစိၤသးလီၤတဲဝဲနီၤ, ဝ့ၢ် တဘျီညါဒီးပှၤတဝၢဖိသ့ၣ်တဖၣ်န့ၣ်ဒုးနီၤ ကွၢ်လိာ်သးမဲာ်ယၢ်ခီယၢ်ခီဒီးကၢ်လီၢ်ခီလီၤ. ဒီးစီၤပၤခူစီၤပၤဝ့ၢ်ဒီးပဟဲတုၤတုၤနီတခဲနီတခီဒီး လၢအလီခီထူလီၤမၢ်ဒီးဝဲ ကၢ်လဲၣ်ခီလဲၣ်နၤ အဒုးနီၤ ပှၤတဝၢဖိသ့ၣ်တဖၣ်ဒီးသးဆူၣ်တံၢ်ယဲနၤနီၤ ဒီးတမ့ၢ်ဘၣ် ဒီးကစၢ်စီၤပၤ နသးမ့ၢ်ဆူၣ်လၢနလဲၤဃုလၢပဟံၣ်လၢပဃီဒီးလဲၤတခီနီၤ အဝဲဒၣ်နတမ့ၢ်လၢနီၤ ပဟဲလၢဘၣ်ဃးလၢ ဒ်သိးလၢနီၤ လၢနခူလၢနဝ့ၢ်ဒီးတုၤနီတဘျီဘၣ် ဂ့ၤလံ တဲဝဲမ့မ့ၢ်ကန့ၣ်ဟီန့ၣ် ဒီးခါက့ၤန့ၣ်ဒုးသုက့ၤဒုးသ့လံ က့ၤအိၣ်ခိးပာ်တၢ်လၢ ဒီးနီၤ ဟံၣ်တဖျၢၣ်တဂၤ ဟံၣ်တဖျၢၣ်တဂၤ တဲဝဲနီၤ သးကမၢလီၤလၢသးပျဲၢ်ဖိသးဘီၣ်ဖိန့ၣ်ဒုးလဲၤဃုလီၤနီၤ. တဘျီညါန့ၣ်နၤ အပျဲၢ်ဖိအဘီၣ်ဖိသ့ၣ်တဖၣ်န့ၣ်နၤ ပှၢ်နၤ ပစံၣ်လီၤဝဲဒၣ်ဖဲန့ၣ်န့ၣ်ဒုး လဲၤဃုဝဲဒၣ်လီၤနီၤ. အဝဲလဲၤလဲၤလဲၤနၤ လဲၤလီၤတုၤလၢနတဲနၤလၢတဝီပူၤန့ၣ်ဒုးနၤ လဲၤလီၤတုၤလၢတဝီပူၤဖဲန့ၣ်န့ၣ် တဘျီညါန့ၣ် နၤဟးလူၤဃုလၢပှၤဟံၣ်နၤ တဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ် ထီၣ်ဝဲဒၣ်ဖဲန့ၣ်န့ၣ် တဖျၢၣ်ဃုဝဲဒၣ်တဘၣ်ဘၣ် လဲၤဒီးလၢသီတဖျၢၣ်နီၤ ဝဲဃုဒီးနီၤ ဝဲဃုဃုဃုမ့ၢ်တဘၣ်ဘၣ်ဒီး ဝဲလဲၤဒီးလၢအသီတဖျၢၣ်နၤနီၤ ပှၤတထံၣ်ညါဒီးဟးဃုဝဲပှၤဟံၣ်ဒုးလီၤတဝၤလံနၤ လီၤတဝၤလံသ့ၣ်န့ၣ် ဃုဝဲဒၣ်ဒုးတဘၣ်ဒံးဘၣ်နၤနီၤ ဝဲလဲၤဃုဒီးနီၤ ဝဲဃုဃုတုၤလီၤလၢမုၢ်ဘၣ်လီၤနၤ ပှၤတထံၣ်ညါဒုးနီၤ ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နၤ ဝဲတဲလိာ်သးလံ ကဲ မ့တမံၤမ့တမံၤန့ၣ်နၤ အိၣ်တ့ၢ်က့ၤလၢဘၣ်ဃးလၢနီၤ ဖိၣ်ဃဲအဟံၣ်တဖျၢၣ်န့ၣ်လီၤနီၤ ပကလဲၤကွၢ်ကၠူၣ်ပၠးနီတဘျီဖိ တၢ်ဝဲလဲၤပာ်လီၤဝဲဒၣ်ဒီးဝဲသ့ၣ်ညါဝဲဒၣ်လံနၤ တထံၣ်ညါန့ၣ် ဝဲလဲၤတုၤလံနၤ ဝဲလဲၤတုၤလၢဘၣ်ဃးလၢနီၤ ဒ်သိးလၢဖိၣ်ဃဲအမါဟံၣ်လံနၤ ဝဲလဲၤကိးဒၣ် အၢ ဖိဒိၣ်ဖိၣ်ဃဲ အၢ ဖိဒိၣ်ဖိၣ်ဃဲ ဟၢ ဘၣ်လီၤတဲဝဲ နအိၣ်ဒီးအိၣ်လီၤမုၢ်တဲဝဲ အိၣ်မးကၢ်လီၤမုၢ်တဲဝဲ ဒီးမတၤဒုးဂ့ၢ်မတၤဒုးကျိၤလီၤတဲဝဲ နဟးဃုက့ၤနလီခီထူန့ၣ် ဒီးနဟးဃုဒီးဃုယၤတဲဝဲ တၢ်ကီတၢ်ခဲဒုးအိၣ်နီတမံၤဝဲလဲၣ်နၤတဲဝဲ ဃုတခီဃုတခီနီၤ ပှၤတထံၣ်ညါန့ၣ်ဒုး စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်နၤပှၢ်နၤ ဝဲဟးလူၤဃုလံ ဝဲဟးလူၤဃုလၢဒၢပူၤတနီၤ ဒၢဖီလာ်တနီၤ ပှၢ်နၤလၢဝဲပာ်ဃာ်ဒၣ်အလီၢ်နၤနၤ ဝဲခူၣ်လီၤဒၣ်ဖဲန့ၣ်ဒီး ဝဲတိၢ်နီၣ်ဒၣ်လီၢ်ဘၣ်အဲၣ်နၤ ဝဲလဲၤခူၣ်ထီၣ်ဝဲဒၣ်ဖဲန့ၣ်န့ၣ် ဝံၤတဘျီညါဝဲန့ၣ်နီၤ ဝဲထုးထီၣ်ဝဲဒၣ်လၢလီခီထူတဘ့ၣ်န့ၣ်ဒုးနၤ ဝဲထုးထီၣ်ဝဲဒၣ်လၢလီခီထူတဘ့ၣ်န့ၣ်ဒုး ဝဲလဲၤပၠးလၢဖိၣ်ဃဲန့ၣ် ဒီးဖိလီၤ ဖိဒိၣ်ဖိၣ်ဃဲ နတဲမ့ၢ်လၢနတဟံးနတဖီၣ်ဘၣ်ဒီး ခါက့ၤန့ၣ်အိၣ်မးလၢနဟံၣ်ဖီလာ်တဲဝဲ နခူၣ်လီၤဘၢပာ် နၤဒုးနီၤ နမၤတၢ်ယၤဒုးတဘၣ်ဘၣ်နီၤ တဘျီညါန့ၣ် နဖိၣ်ဃဲအမါန့ၣ်နၤ ဝဲကၠီၣ်ထံညီသးယဲ ဒီးကလဲၣ်ခီလဲၣ်နၤ ဒီးပှၤဖုပှၢ် ဒီးဆိကမိၣ်နၤလၢယမၢလီၤနၤန့ၣ်တဲဝဲနီၤ ဆိကမိၣ်နၤလၢနမၢလီၤနၤ နလဲၤမၤတၢ်လၢအဂ့ၤလၢအဝါတမ့ၢ်အီၤ ဒီးပှၤမုၢ်ပှၢ်ဧၢ ဒီးသးကတဲနၤလိၤလိၤလီၤ ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ တမ့ၢ်လၢသးမၤဘၣ်နီၤ ပှၤအမါန့ၣ်နီၤ သူၣ်ဘၣ်ဒိသးဘၣ်ဒိနီၤ ကဲ အဒုးနီၤ ဖိဒိၣ်ဖိၣ်ဃဲဧၢ နၤဒုးနီၤ တမံၤဂ့ၤတမံၤဂ့ၤနၤ ခါကန့ၣ်ဒီးနၤ နကဘၣ်က့ၤပၠးလၢနီၤ ဘၣ်ဃးဒ်သိးလၢနီၤ လၢပခံလီၤနီၤ နကဘၣ်က့ၤလၢဘၣ်ဃးလၢကစၢ်စီၤပၤအိၣ်လီၤနီၤ တဘျီညါန့ၣ်ဒီး ပှၤကဲဒီးဖိၣ်ဃဲအစုနီၤ ပှၤက့ၤမူလံနီၤ မ့မ့ၢ်လၢအမါတခီနီၤ ဝဲကွၢ်ဆွဲဝဲဒၣ်န့ၣ်ဒီးမဲာ်ထံလီၤနီၤ တၢ်လၢယဝၤတၢ်ဒုးနီၤ ဒ်သိးလၢအကစၢ်တဲယၤန့ၣ်နီၤ လၢတၢ်မ့ၢ်လၢတၢ်တီအသိးလီၤနီၤ တမ့ၢ်လၢနီၤ အမၤကမၣ်တၢ်နီတမံၤဘၣ်နီၤ ပှၤဟးက့ၤကိးဖိၣ်ဃဲလံနီၤ ပှၤဒူဖိပှၤတဝီဖိနၤ ဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ ကွၢ်ကၠူၣ်ဝဲဒၣ်ဖိၣ်ဃဲန့ၣ်နီၤ တဲဝဲပှၤတၢ်ဒုး ဝဲဟုၣ်မုာ်လၢဖိၣ်ဃဲလီခီထူဂီၢ်မုၢ် ဝဲဟုၣ်မုာ်လၢကစီၤပၤလီခီထူဂီၢ်မုၢ် ဒီးပှၤက့ၤကိးလံမုၢ်နီၤ ပှၤဟးက့ၤကိးနၤ ဖဲန့ၣ်န့ၣ်တဖျဲဖိန့ၣ်ဒုးနီၤ ပှၤဟးက့ၤတုၤလၢနီၤ ဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်နီၤ တုၤလၢပှၤဟးက့ၤတုၤလၢစီၤပၤခူစီၤပၤဝ့ၢ်တဘျီညါန့ၣ်ဒုး ပှၤဟးက့ၤကိးဖိၣ်ဃဲလံနီၤ ပှၤဟးက့ၤကိးဖိၣ်ဃဲဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ ဖိၣ်ဃဲန့ၣ်နီၤ ကစၢ်န့ၣ်ဒုးတယာ်တၢ်ခိၣ်တၢ်ခံဒုးဘၣ်လီၤဝဲလံနီၤနီၤ ပှၤကစၢ်စီၤပၤတၢ်စးဒီးဖိလီၤဖိဒိၣ် ဒီးနတၢ်ဒုးနီၤ နပိာ်ဟဲမၤတၢ်တနံၤန့ၣ် ယလီခီထူလီၤမၢ်ဒီးနၤလီၤမုၢ်နဟံးတဲဝဲ အ့ဟ့ၣ် တၢ်လၢနၤတၢ်ဒုးနအီၣ်ဟုၣ်ဒၣ်နအီၣ်ဘျါတၢ်မုၢ်နီၤ ဖိၣ်ဃဲန့ၣ် နကွၢ်တၢ်လၢကစီၤပၤမဲာ်န့ၣ် ဒီးဖါတံၢ်စီၤပၤဧၢနီၤ သးကတဲနၤဒုးလိၤလိၤလီၤ သးဝဲဒၣ်န့ၣ် ဒီးသးတအီၣ်ဟုၣ်ဒၣ်သးတအီၣ်ဘျါတၢ်ဘၣ်ဒီးနီၤ ဘၣ်ဃးလၢတၢ်သ့ၣ်တဖၣ်ဒီးသးတမၤဒုးနီတဘျီဘၣ် ဒီးနတမၤနီတဘျီဒီး လဲၤအိၣ်မးလၢနဟံၣ်လၢနဃီကလဲၣ်ခီလဲၣ်နၤ နၤဒုးနက့ၤတန့ၢ်လၢၤဘၣ် ပကဘၣ်ဟ့ၣ်နၤတၢ်ကမူၤတၢ်ကမၣ် နကဘၣ်အိၣ်ဖဲလီၤနီၤ နကဘၣ်ကဲကုၢ် ဒ်သိးလၢပမၢနၤအသိးန့ၣ်နီၤ နကဘၣ်မၤလီၤနီၤ ပမၢနၤပဒိးအီၣ်နၤဘျဲဘျဲတဘျဲဘျဲနီၤ တုၤဒၣ်လဲာ်လၢနီၤ နသံမးန့ၣ်နီၤ ပှၤနီၤ နမ့ၢ်သံသ့ၣ်တဒုးဝံၤလီၤနီၤ ဖိၣ်ဃဲန့ၣ် ဒီးကစၢ်ဒုးသူၣ်လီၤဆံးသးလီၤဆံးနၤနီၤ စးထီၣ်ဖဲန့ၣ်န့ၣ်ဒုး ဖိၣ်ဃဲန့ၣ်နီၤ ဝဲတဟးက့ၤဘၣ်လၢ ဒ်သိးလၢနီၤ လၢအဟံၣ်လၢအဃီလၢၤဘၣ်နီၤ ဝဲဘၣ်အိၣ်က့ၤဝဲဒၣ်ဖဲန့ၣ်န့ၣ် အိၣ်က့ၤဝဲဒၣ်ဖဲန့ၣ်န့ၣ် တဘျီညါဝဲန့ၣ်နီၤ ပှၤနီၤ အကစၢ်န့ၣ်ဒုးနီၤ ပှၤမၢအီၣ်လၢနးနးတချုးနီၤ ပှၤဒုးအီၣ်လၢဘျဲဘျဲတဘျဲဘျဲနီၤ ပှၤဖျ့ပှၤတီနီၤ တၢ်လၢဖိၣ်ဃဲပှၤမၤဒ်နးမးနီၤ. အမါတခီန့ၣ်ဒီး အိၣ်လၢလီၢ်ခံန့ၣ် ပှၤနီၤ ကစၢ်န့ၣ်ဆိကမိၣ်ဒီးအဝၤတၢ်ယဲဒီး တၢ်လၢယဝၤတၢ်ဒီး ဝဲလဲၤအိၣ်လၢစီၤပၤခူလၢစီၤပၤဝ့ၢ်န့ၣ်ဒီး မ့ၢ်မၤဒီးယဝဲကလဲၣ်နၤနီၤ. ပှၤနီၤ တထံၣ်ညါန့ၣ်ဝဲန့ၣ်နီၤ ပှၤကစၢ်ဒီးသူၣ်ဟးဂီၤသးဟးဂီၤယဲနၤ. စီၤပၤန့ၣ်နၤ ဝဲအိၣ်ဒီးဒၣ်ဖဲန့ၣ်န့ၣ် တလါဖိခံလါဖိန့ၣ်နၤ ဝဲတၢ်ကူၣ်ထီၣ်ဒီးလံနၤ ဝဲကကူၣ်ဒီးဝဲဒၣ်လၢဖိၣ်ဃဲအမါနၤ. ဖိၣ်ဃဲအမါသ့ၣ်ဒီးစီၤပၤဒီးကွၢ်ဝဲဒၣ်ဒီးတမၢယဘၣ်နီၤ. တထံၣ်ညါန့ၣ်ဒုး ဝဲတဲလီၤဒီးအပျဲၢ်ဖိဘီၣ်ဖိလံနၤ. ဝဲတဲလီၤဒီးအပျဲၢ်ဖိဘီၣ်ဖိန့ၣ်နၤ ပှၤတဘျီညါန့ၣ် ဝဲတဲဒၣ်အပျဲၢ်ဖိဘီၣ်ဖိန့ၣ် ကဲနီၤ ပျဲၢ်ဖိဘီၣ်ဖိ, တမံၤဂ့ၤတမံၤနီၤ ခါက့ၤန့ၣ်ဒုးတဲဝဲနၤ, နလဲၤဒီးဝဲလၢဘၣ်ဃးဒီးနီၤ ဖိၣ်ဃဲဒၢးန့ၣ် လဲၤပာ်လီၤခူသူၣ်ဒီးလီခီထူတဲဝဲ, လဲၤန့ၣ်ဒီးဒ်သိးလၢပှၤတထံၣ်နီတဂၤဘၣ်န့ၣ်အီၤတဲဝဲ. အၢဒုးနီၤ ပှၤတထံၣ်ညါန့ၣ်ဒုး အပျဲၢ်ဖိအဘီၣ်ဖိနၤ, ဖဲန့ၣ်န့ၣ်သ့ၣ်တဖၣ်န့ၣ်နၤ, ဝဲပာ်ဖှိၣ်ထီၣ်လီၤသးခံဂၤသၢဂၤ, ဒီးဝဲလဲၤလီၤနီၤ. အဝဲလဲၤလဲၤလဲၤဒီးဝဲလဲၤတုၤလၢဖိၣ်ဃဲဒၢးန့ၣ်နၤ, တုၤလၢဝဲလဲၤတုၤလၢဖိၣ်ဃဲဒၢးတဘျီညါနၤ ပှၤနီၤ ဖိၣ်ဃဲအမါန့ၣ်ထံၣ်ကၠိဝဲဒၣ်ဖးယံာ်လံနီၤ. ပှၤသ့ၣ်တဖၣ်ဒီးဖိၣ်ဃဲအမါန့ၣ် ဆီကွၢ်ဟုၣ်ဒီးဃဲးဃဲးလီၤနီၤ. ဝဲဟဲဟဲန့ၣ်ဒီး ဝဲဟဲတုၤလၢဒၢးဖးလာ်လံနၤ. တုၤလၢဝဲဟဲတုၤလၢဒၢးဖးလာ်ဖဲန့ၣ်န့ၣ်တဘျီညါန့ၣ်ဒီး ဝဲခူၣ်လီၤဝဲဒၣ်ဖဲန့ၣ်နၤ. ဝဲခူၣ်လီၤဝဲဒၣ်ဖဲန့ၣ်န့ၣ် တထံၣ်ညါန့ၣ်ဒုးနီၤ, ဖိၣ်ဃဲမါဒီးကွၢ်ဟုၣ်ဒီးဃဲးဃဲးလီၤနီၤ. ဝဲခူၣ်လီၤပာ်ဒၣ်ဝံၤတဘျီညါန့ၣ်ဒုး ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်နၤ, ဒီးဝဲဟးက့ၤတုၤလၢနီၤ ဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်နၤနီၤ. တုၤလၢဝဲဟးက့ၤတုၤလၢစီၤပၤခူစီၤပၤဝ့ၢ်တဘျီညါန့ၣ်နၤ ပှၤနၤ, ကစၢ်စီၤပၤန့ၣ် တၢ်ကဒီးဖဲလဲၣ်နၤတဲဝဲ, ဒ်သိးလၢယမၢလီၤသုအသိးန့ၣ်နီၤ ဒီးခါက့ၤန့ၣ်န့ၣ်နၤ, သုလဲၤမၤဒုးမုာ်နီၢ်ယၤတဲဝဲ, ဘၣ်လိၣ်ကိၢ်ဘၣ်လိၣ်ဂီၤဘၣ်နီၤ ကစၢ်စီၤပၤ ဘၣ်ဃးလၢတၢ်သ့ၣ်တဖၣ်န့ၣ်နၤ, ပလဲၤမၤန့ၣ်နီၤ လၢမုာ်လၢနီၢ်လီၤနီၤ တၢ်ကီတၢ်ခဲဒုးတအိၣ်ဘၣ်. ဂ့ၤလံ တဲဒၣ်မ့မ့ၢ်ကန့ၣ်တခီန့ၣ်နီၤ ပှၤတထံၣ်ညါနၤ, လၢမုၢ်ဆ့ၣ်ထီၣ်ဒီတဂီၤဒီးန့ၣ်နၤ, စီၤပၤတၢ်န့ၣ် အဝဲဒိထီၣ်မူဒီးလံနၤ, ဝဲဒိထီၣ်မူဖဲန့ၣ်န့ၣ် ပအူလူလူ ပအူလူလူနီၤ ပှ့ၤ, လဲၤန့ၣ်န့ၣ် ဒီးပှၤတဝီဖိသ့ၣ်တဖၣ်န့ၣ် ကလဲၤဃီလီၤ. ဒီးတဂီၤညါဒုးဂီၤလံနၤ တၢ်လၢကစီၤပၤတၢ်ဒိထီၣ်မူဒုးနီၤ, ကဲနီၤ ဒူဖိတဝီဖိသ့ၣ်တဖၣ်န့ၣ် နပာ်ဖှိၣ်ထီၣ်လီၤသးဒုးပလဲၤဒီးလံနၤ, အဝဲလဲၤလဲၤလဲၤန့ၣ်ဒီး အဝဲလဲၤတုၤလၢနၤ လၢစီၤပၤခူလၢစီၤပၤဝ့ၢ်န့ၣ်ဒုးနၤ, တုၤလၢဝဲလဲၤတုၤလၢစီၤပၤခူစီၤပၤဝ့ၢ်တထံၣ်ညါဒုး ဝဲတဲလၢပှၤဒူဖိပှၤတဝီဖိန့ၣ်, ကဲနၤဒူဖိတဝီဖိ, ဒီးခါက့ၤန့ၣ်ဒုးသုဟဲတုၤဖှိၣ်ဒီးလၢာ်လံဧါတဲဝဲ, နီၤ ခါက့ၤန့ၣ်ဒုးဟဲတုၤဖှိၣ်ဒီးလၢာ်လံနီၤတဲဝဲ, ဒီးတမ့ၢ်ဘၣ်အံၤနၤ ကစၢ်စီၤပၤ နဲဒၣ်တဂၤဒုးသီၣ်မးလၢမူ မူသီၣ်မးလၢမုၢ်တဝါလၢလါတဝါတဲဝဲ တၢ်ဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်တမံၤမံၤဧါ, အါ တၢ်ဂ့ၢ်တၢ်ကျိၤဒုးလီၤတိၢ်လီၤဆီဒုးအိၣ်ဝဲဒုးတဲဝဲနီၤ, တၢ်ဂ့ၢ်တၢ်ကျိၤအိၣ်မးဒီးပဒိးမူတဲဝဲ မ့ၢ်တအိၣ်ဘၣ်ဒီးပတဒိးမူဘၣ်နီၤတဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နီၤတဲဝဲ တဒ့အဂုၤတဒ့အဂၤဘၣ်နီၤ သးလီခီထူဒုးလီၤမၢ်နီၤလံတဲဝဲဒီး, ခါက့ၤန့ၣ်နီၤ ဒ်သိးလၢဒူဖိတဝီဖိသုဟံးဘၣ်နၤ, ပှၤတဝီဖိသ့ၣ်တဖၣ်န့ၣ် ဒီးကွၢ်လီၤသးမဲာ်ယါခီယါခီနၤပှၤ, ဒီးပဟံးဘၣ်ဝဲလဲၣ်နၤ, ဂ့ၤလံနီၤ သုမ့ၢ်တဟံးဘၣ်ဘၣ်န့ၣ်နီၤ, ခါက့ၤန့ၣ်ဒုးသးပျဲၢ်ဖိသးဘီၣ်ဖိသ့ၣ်တဖၣ်အံၤနၤ ကဝၢ်လီၤစ့ၢ်ကီးလၢနီၤ ဘၣ်ဃးလၢနီၤ, ဒ်သိးလၢနီၤ သုဟံၣ်သုဃီတဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ်, ဝၢ်လီၤစ့ၢ်တခီနီၤ, တၢ်ကီတၢ်ခဲန့ၣ်ဒုးတအိၣ်ဘၣ်နၤနီၤ, တထံၣ်ညါန့ၣ်ဒုး ဝဲတဲလၢပှၤဒူဖိပှၤတဝီဖိန့ၣ်, ကဲဒူဖိတဝီဖိ, ဒီးခါက့ၤန့ၣ်နၤ သုက့ၤဒုးန့ၢ်လံနၤနီၤ, တဘျီညါန့ၣ်နၤ ပှၤတဝီဖိသ့ၣ်တဖၣ်န့ၣ် ဝဲဟးက့ၤလီၤနီၤ, မ့မ့ၢ်လၢဖိၣ်ဃဲအမါတခီနၤ ပှၤနီၤ, ဝဲဟးက့ၤတုၤလၢအဒၢးတထံၣ်ညါနၤ ဝဲတမၤယံာ်ဝဲတမၤနီၢ်သးလၢၤဘၣ်နၤ, ဝဲခူၣ်ထီၣ်က့ၤဒၣ်လၢလီခီထူတဘ့ၣ်န့ၣ် ဝဲခူၣ်ထီၣ်ဝံၤတဘျီညါန့ၣ်ဒီး ဝဲမၤဘၢဝဲဒၣ်ဒ်သိးလၢအလီၢ်လီၢ်န့ၣ်နၤ, ဝဲက့ၤထီၣ်တုၤလၢဒၢးပူၤတဘျီညါန့ၣ်ဒီး ဝဲချီလီၤကဘုၣ်ဒၣ်လၢလီခီထူတဘ့ၣ်န့ၣ်ဒုးနီၤ, ဝဲချီလီၤကဘုၣ်ဒၣ်ဝံၤခဲလၢာ်ကၠီပျီန့ၣ် ဝဲတ့ထီၣ်က့ၤဒၣ်လၢနါဒ့ပသ့နီၤ လၢထူဖိလၢလွဲဖိန့ၣ်နီၤ, မၤက့ၤဒၣ်ဖဲန့ၣ်န့ၣ် ပှၤတဘျီညါဒုးဝံၤလံနၤ, လၢန့ၣ်ခီန့ၣ်နၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဟဲလီၤလံနၤ, ဟဲလီၤဝဲဒၣ်ဖဲန့ၣ်န့ၣ်ဒုး ဟးဃိဝဲဒၣ်နီၤ ပှၤဒၢးတဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ်နီၤ, ပှၤဒၢးသ့ၣ်တဖၣ်န့ၣ်ဒုးတအိၣ်နီတဖျၢၣ်ဘၣ်နၤနီၤ, တုၤလီၤလၢမုၢ်ဘၣ်လီၤဝဲန့ၣ်နၤ အဝဲဟဲတုၤလီၤလၢဘၣ်ဃးလၢနီၤ လၢဖိၣ်ဃဲအမါဒၢးလံနၤ, တုၤလၢဝဲဟဲတုၤလီၤဝဲဒၣ်လၢဖိၣ်ဃဲအမါဒၢးဖဲန့ၣ်န့ၣ်တဘျီညါန့ၣ်နၤ ပှၤနီၤ, ဝဲဟဲကိးဒၣ်န့ၣ်နၤ အၢ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲမါ, ဟၢ ဘၣ်လီၤတဲဝဲ ပှၤနီၤ ခါက့ၤန့ၣ်ဒုး ဒ်သိးလၢကစၢ်စီၤပၤမၢလီၤပှၤအသိးန့ၣ်နီၤ ပကဘၣ်ဟဲဃုဝဲ ပကဘၣ်ဟဲဃုလီၤတဲဝဲ, ဃုတခီဃုတခီတဲဝဲနီၤ, ပှၤတဘျီညါန့ၣ်နီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဝဲဃုလံနီၤ, ဝဲဃုဃုဃုဒီးပူၤဃုဒီးဖီလာ်နီၤ ပှၤတထံၣ်ညါန့ၣ်ဒုးနီၤ, ဒ်သိးလၢဖိၣ်ဃဲမါန့ၣ် တၢ်တဲအီၤ, အအံၤဒုးနီၤ သုဃုမ့ၢ်တဘၣ်ပှၤလံၤတက့ၢ်ဃီန့ၣ်နီၤ, ယကလဲၤလၢနကစၢ်စီၤပၤအိၣ်, နကစၢ်စီၤပၤန့ၣ်ဒီး ကဘၣ်ဟ့ၣ်လီၤက့ၤယၤလၢဘၣ်ဃးဒီးနီၤ ထူဖိလွဲဖိလၢခူလၢဝ့ၢ်ဒုးဒီတဖျၢၣ်လီၤတဲဝဲ, တကးဒံးဘၣ်န့ၣ်ဒီးနီၤ ကဘၣ်ဟ့ၣ်လီၤက့ၤဒီးသးဝါအၢနီၤ, ပဃုမ့ၢ်တဘၣ်ဘၣ်ခီန့ၣ် ဒီးတလိၣ်ဘၣ်တဲဝဲ, လၢပဃုမ့ၢ်ဘၣ်ခီန့ၣ်နီၤ, နၤဒီးနဝၤဒုးနီၤ ကဘၣ်ကဲကုၢ် နကဘၣ်အိၣ်ဖဲန့ၣ်ဒုးလီၤစိၤလီၤထီလီၤတဲဝဲ, တလိၣ်ဘၣ် မ့ၢ်ဘၣ်အိၣ်လီၤစိၤလီၤထီသ့ၣ်ဒုးအိၣ်ကဲလီၤနီၤ, ဝဲဃုဃုဒီးအ့ဟ့နၤ, မုၢ်ဟါတၢ်ခံးလံနၤ, မုၢ်ဟါတၢ်ခံးလံဒီး ဝဲဃုဒၣ်တဘၣ်ဒီး, ဒီးကလဲၣ်ခီလဲၣ်နၤတၢ်တခါနီၤ, စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်နီၤ ဝဲကွၢ်လိာ်သးမဲာ်ယၢ်ခီယၢ်ခီနီၤ, ကဲနီၤ ခါကန့ၣ်ဒုးသုဃုဘျဲလံဧါတဲဝဲ, အဃုဘျဲဒ်ဝဲလဲၣ်နၤ ဘၣ်ဃုန့ၣ်နၤ, ဝဲဃုဃုဒီး, ဖဲန့ၣ်န့ၣ်ဒုးဒီနၤကျၢၤနၤ, ဒီနၤကျၢၤဒုးမုၢ်ဝါဒီးနီၤ ပှၤစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒုးမဲာ်လီၤတကိးနီၤ, ပှၤနီၤ မဲာ်ညၢၣ်ခီညၢၣ်လၢာ်နီၤ, အ့ဟ့နၤ ကစၢ်စီၤပၤဒုးအိၣ်လၢခူအိၣ်လၢဝ့ၢ်န့ၣ် ကလဲၣ်ခီလဲၣ်နၤ, ဒီးသးပျဲၢ်ဖိသးဘီၣ်ဖိသ့ၣ်တဖၣ်ဒီး, ဒ်သိးလၢသးမၢလီၤအသိးန့ၣ် လဲၤဃုတၢ်ဒီးတုၤလၢခါကန့ၣ်ဒုး, ဘၣ်ထံၣ်ဒံးလၢဟးက့ၤပၢၢ်ထီၣ်ဒံး ကလဲၣ်ခီလဲၣ်နၤတဲဝဲနီၤ, ပှၤကစီၤပၤန့ၣ်ဒုး ဝဲကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိနၤ, ဝဲဟဲလီၤဝဲဒၣ်န့ၣ်နၤ, အဝဲဟဲဟဲန့ၣ်နၤ, ဝဲဟဲတုၤလၢနီၤ ဘၣ်ဃးလၢနတဲနၤဖိၣ်ဃဲဒၢးဒၢးနၤ, တုၤလၢဝဲဟဲတုၤလၢဖိၣ်ဃဲအဒၢးတဘျီညါန့ၣ်နၤ ပှၤနီၤ, အပျဲၢ်ဝဲကွၢ်ကၠိဝဲဒၣ်အပျဲၢ်ဖိဘီၣ်ဖိသ့ၣ်တဖၣ်ဒီးဃုလဲၤလိဒီးနီၤ, အ့ဟ့နၤ ပျဲၢ်ဖိဘီၣ်ဖိ, ဒီးသုဃုတၢ်ကလဲၣ်ခီလဲၣ်နၤ သုဃုတဘၣ်ဒံးယၤနၤတဲဝဲနီၤ, တဘျီညါန့ၣ် ဒီးဖိၣ်ဃဲမါန့ၣ် တၢ်တဲအီၤကဲဖါတံၢ်စီၤပၤ, နပျဲၢ်ဒုးဃုဒီနံၤဃုဒီနၤလံနီၤ ဃုဒုးတဘၣ်ဘၣ်နီၤ, အအံၤဒုးဃုဝဲဒၣ်မ့ၢ်တဘၣ်ဘၣ်ဒီး နခူနဝ့ၢ်ဒုးနကဘၣ်ဟ့ၣ်လီၤက့ၤယၤ, ဒီးဘၣ်ဃးလၢနတၢ်လီၢ်တၢ်ကျဲ, ဒ်သိးလၢ နခူနဝ့ၢ်န့ၣ် တဲဝဲတကးဒံးဘၣ်ဒီးယဝၤန့ၣ် ဒီးနကဘၣ်ဟ့ၣ်လီၤက့ၤယၤ, လၢနၤန့ၣ်နီၤ နကဘၣ်ကဲကုၢ်က့ၤ, ဒီးနပျဲၢ်ဖိဒီးနဘီၣ်ဖိဖဲန့ၣ်န့ၣ်လီၤနီၤ, ကစီၤပၤန့ၣ် ဒီးဝဲကျိၣ်န့ၣ်မဲာ်ဟု တၢ်မၤတခိၣ်ဒီးကမၣ်လံယၤဒုးဝဲနီၤ, ပှၤတထံၣ်ညါန့ၣ်ဒုး အပျဲၢ်နီၤ ဝဲဃုဃုနီၤ, ဝဲတဲလၢဘၣ်ဃးလၢကစၢ်စီၤပၤန့ၣ်, ဒီးကစၢ်စီၤပၤဧၢနီၤ ခါကန့ၣ်ဒီးပတဲနၤဒုးလိၤလိၤလီၤနီၤ ပဃုဒုးတဘၣ်လၢၤဘၣ်, လၢပလဲၤပာ်လီၤအလီၢ်န့ၣ်ဒီး ပတထံၣ်လၢၤယဲၢ်ဘၣ်တဲဝဲနီၤ, ပှၤနီၤ ကစီၤပၤဒီးဒဲးလီၤမးခိၣ်ထံးဒီးဖးနီၤ, မ့မ့ၢ်တၢ်တဘျီညါဒုးနီၤ, ယၤဒုးလွဲၤလံယၤဒုးနီၤ ဝဲနီၤ ပှၤကန့ၢ်ဒီးယခူဒီးယဝ့ၢ်, ပှၤကန့ၢ်ဒီးယပျဲၢ်ဖိဒီးယဘီၣ်ဖိနီၤ တကးဒံးဘၣ်န့ၣ်နီၤ, လၢယဲဒၣ်တဂၤန့ၣ် ယကဘၣ်ကဲကုၢ်နီၤ, ကဲနီၤ ခါကန့ၣ်သုတူၢ်စိလံဧါနီၤ, ကစီၤပၤန့ၣ် ဒီးတၢ်တဲအီၤကဲနီၤ, အဒုးနီၤ တမ့ၢ်ဘၣ်နီၤ ဖိဒိၣ်မုၣ်ဖိၣ်ဃဲမါဧၢနီၤ, ခါကန့ၣ်နီၤ ပတူၢ်စိနၤလံနီၤ, ဂ့ၤလံတဲဝဲ, နမ့ၢ်တူၢ်စိန့ၣ်နီၤ ဘၣ်ဃးလၢနီၤ လၢနခူလၢနဝ့ၢ်သ့ၣ်တဖၣ်န့ၣ်ဒုး, နကဘၣ်ဟ့ၣ်လီၤယၤဒုးခဲလၢာ်လီၤနီၤ, ဒီးနအိၣ်ဒုးတန့ၢ်လၢၤဘၣ်, ဒီးနဲဒၣ်ဒုးနကဘၣ်ကဲက့ၤယကုၢ်ဖဲန့ၣ်လီၤနီၤ, လၢခဲမုၢ်ဆ့ၣ်မးဒီး ယကလဲၤဃီၤလၢနအိၣ်နီၤ, နက့ၤမ့ၢ်တုၤလၢနခူလၢနဝ့ၢ်န့ၣ်နီၤ, နၤဒီးနပျဲၢ်ဖိနဘီၣ်ဖိသ့ၣ်တဖၣ်နီၤ ပှၤနီၤ, သုကဘၣ်စံၣ်လီၤကွံာ်လီၤနီၤ, စီၤပၤန့ၣ်ဒီးနီၤ ဝဲဟးက့ၤဝဲဒၣ်ဒီးပျဲၢ်ဖိဒီးဘီၣ်ဖိသ့ၣ်တဖၣ်န့ၣ်နီၤ, မဲာ်တမုာ်နါတမုာ်နီၤ သူၣ်တဖှံသးတဖှံနၤနီၤ, ပှၤတဘျီညါဒုး ဒ်သိးလၢဖိၣ်ဃဲအမါန့ၣ်နီၤ, ဝဲတဲဒၣ်မိၢ်ပၢ်န့ၣ် ကဲမိၢ်ပၢ်ဧၢ, ဒီးတမံၤဂ့ၤတမံၤဂ့ၤနီၤ, လၢခဲမုၢ်ဆ့ၣ်န့ၣ်နီၤ, ပကဘၣ်လဲၤအိၣ်က့ၤလၢ ဒ်သိးလၢနီၤ လၢစီၤပၤခူလၢစီၤပၤဝ့ၢ်လီၤနီၤ, တၢ်လၢစီၤပၤဒီး တမ့ၢ်လၢစီၤပၤဂ့ၤစီၤပၤဝါဒီး စီၤပၤအၢစီၤပၤသီဒီးနီၤ, ကူၣ်ဒီးဖးလီၤတၢ်လၢယဝၤအဃိ, ယဝၤန့ၣ်ဒီး ခါကန့ၣ်ဘၣ်လဲၤကဲကုၢ်မ့ၢ်မၤသးကလဲၣ်ကလီၤဒုးတသ့ၣ်ညါဘၣ်နၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒီဖိမိၢ်သၢဂၤန့ၣ်ဒုးနီၤ, ဝဲဘိၣ်ထီၣ်စၢၤထီၣ်လၢ ဘၣ်ဃးလၢနီၤ လၢအတၢ်ဘိၣ်လၢအတၢ်စၢၤန့ၣ်ဒုးနီၤ, ဝဲဘိၣ်ထီၣ်စၢၤထီၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး ဝဲတဲလၢအမိၢ်န့ၣ်ဒုး, ကဲမိၢ်တမံၤဂ့ၤတမံၤဂ့ၤနီၤ, ခါကန့ၣ်ဒုးပကလဲၤဃီၤတခီနီၤ, ဒီဖိမိၢ်ဒီဖိပၢ်သၢဂၤန့ၣ်ဒီး ဝဲလဲၤဒၣ်န့ၣ်, အဝဲလဲၤလဲၤလဲၤန့ၣ်နီၤ, ဝဲလဲၤတုၤလၢနီၤ လၢစီၤပၤခူလၢစီၤပၤဝ့ၢ်န့ၣ်ဒုးနီၤ, တုၤလၢဝဲလဲၤတုၤလၢစီၤပၤခူလၢစီၤပၤဝ့ၢ်တဘျီညါဒုး စီၤပၤန့ၣ်နီၤ, ဘၣ်စံၣ်လီၤက့ၤဒၣ်လၢနီၤ လၢအလီၢ်လၢအကျဲန့ၣ်နီၤ, ပှၤစီၤပၤစံၣ်လီၤက့ၤဖဲန့ၣ်န့ၣ်တဘျီညါဝဲနီၤ ပှၤ, မ့မ့ၢ်လၢစီၤပၤဒုးသီဘူၣ်သဲတဘူၣ်လၢၤဘၣ်နီၤ, စီၤပၤန့ၣ် ဒ်သိးလၢဖိၣ်ဃဲန့ၣ် အမါန့ၣ်တဲဒၣ်န့ၣ်, ကဲနီၤ ခါကန့ၣ်ကစၢ်စီၤပၤ, လဲၤကိးန့ၢ်က့ၤလၢသးဝၤနဟးက့ၤကိးန့ၢ်က့ၤသးလၢအံၤနီၤ, ကစၢ်စီၤပၤဒီးပျဲၢ်ဖိဒီးဘီၣ်ဖိန့ၣ် လဲၤဝဲဒၣ်ဖဲန့ၣ်နီၤ တသီတသဲနီၤ ဒီးပျဲၢ်သၢဂၤန့ၣ် ဝဲလဲၤဃီၤဒၣ်ဖဲန့ၣ်န့ၣ်တဘျီညါဝဲန့ၣ်နီၤ ဝဲတဲလၢဖိၣ်ဃဲန့ၣ် ကဲဖိၣ်ဃဲဧၢ, ခါကန့ၣ်ဒုးနမါန့ၣ်ဟဲကၠိက့ၤနၤလံနီၤ, ပှၢ်ဖိဃဲန့ၣ် အဝဲသူၣ်ခုဝဲသးခုဒီးနီၤ ဖဲန့ၣ်န့ၣ်တဘျီညါန့ၣ်ဒုးနီၤ အဝဲဟးက့ၤဃီဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအမါအိၣ်န့ၣ်နီၤ အမါကွၢ်ဃီဟု ဒီးယဝၤဒီးနီၤ ပှၤခိၣ်လ့နၢ်ကျါလီၤဃူလီၤဃဲၤဧၢနီၤ စုတဂ့ၤခီၣ်တဂ့ၤနီၤ စုဘၣ်ဒိဘၣ်ထံးနီၤ ပှၢ်နီၤ အမါန့ၣ် တၢ်တဲအီၤ ကဲ ပှၤဖုပှၢ်ဧၢ တၢ်တဘျီညါန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ ဒီးသးဟဲအိၣ်ကၠိက့ၤနၤဒုးတုၤလံနီၤ နကဘၣ်အိၣ်က့ၤဖဲခူပူၤဖဲဝ့ၢ်ပူၤတဖျၢၣ်အံၤလီၤနီၤ နကလဲၤအိၣ်က့ၤလၢတၢ်လီၢ်တၢ်ကျဲလၢအဂၤဒီး နလဲၤအိၣ်တသ့လၢၤဘၣ် နဲဒၣ်န့ၣ်ဒီးနီၤ နကဘၣ်ထီၣ်က့ၤလၢစီၤပၤ မ့မ့ၢ်လၢယဲဒၣ်နီၤ ယကဘၣ်ထီၣ်က့ၤလၢနီၢ်ပၤမုၣ် ဒ်သိးလၢနတဲနၤ ကစၢ်စီၤပၤန့ၣ်နီၤ ကဘၣ်ကဲကုၢ်ဒီးအပျဲၢ်ဖိတဘီၣ်ဖိနီၤ ကဘၣ်အိၣ်ဖဲခူပူၤဖဲဝ့ၢ်ပူၤ ဒ်သိးလၢသးမၢလီၤအသိးန့ၣ် ကဘၣ်မၤဒီးကဘၣ်မၤတၢ်ဒုးခဲလၢာ်ကၠီပျီလီၤနီၤ ပှၢ်နီၤ ဖိၣ်ဃဲန့ၣ် အဝဲသူၣ်ခုဝဲသးခုနၤဧၢနီၤ အဝဲအဲၣ်ဖုလဲၤဖုသူဒၣ်နီၤ အမါဖဲန့ၣ်န့ၣ်နီၤ အမါန့ၣ်နီၤ ပှၢ်တဲလီၤဒၣ်လၢ ဘၣ်ဃးလၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ကဲနီၤ အဒုးခါကန့ၣ်အံၤနီၤ လဲၤမၤကဆှီန့ၢ်က့ၤလၢ ဘၣ်ဃးလၢနီၤ သးဝၤဖိၣ်ဃဲဒၣ်အံၤနီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဘၣ်လဲၤမၤကဆှီန့ၢ်က့ၤလၢဖိၣ်ဃဲလၢနီၤ လဲၤဒုးအီလုၢ်ထံ လဲၤဒုးအီလုၢ်နိနီၤ မၤကဆှီက့ၤဒၣ်လၢမိၢ်မိၢ်နီၢ်နီၢ်ဝံၤတဘျီညါန့ၣ်နီၤ ပှၢ်နီၤ ဒုးကူဒုးကၤထီၣ်က့ၤဒၣ်လၢ နတဲနၤလၢအဂ့ၤလၢအဝါန့ၣ်နီၤ တုၤလၢဒုးကူဒုးကၤထီၣ်က့ၤဒၣ်ဖဲန့ၣ်န့ၣ်ဝံၤတဘျီညါနီၤ အစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ မၤလီၤန့ၢ်က့ၤအီၤတၢ်အီၣ်လၢအဝံၣ်လၢအဆၢန့ၣ်နီၤ ဖိၣ်ဃဲန့ၣ်အီၣ်က့ၤဝဲဒၣ်ဒီးအဖိ ဒီးအမါဒီးအမံၤပှၢ်သ့ၣ်တဖၣ်န့ၣ် ဒုးသူၣ်ခုသးခုနီၤ တထံၣ်ညါန့ၣ်ဒုးနီၤ ဖိၣ်ဃဲန့ၣ်နီၤ ဝဲထီၣ်က့ၤဒၣ်လၢစီၤပၤနီၤ စီၤပၤဃီန့ၣ် ဒီးဘၣ်ကဲန့ၢ်က့ၤဒၣ်ပျဲၢ်ဖိဘီၣ်ဖိနီၤ ဒ်သိးလၢဝဲမၢကဲကုၢ်ဖိၣ်ဃဲအသိးန့ၣ်နီၤ စးထီၣ်ဖဲန့ၣ်နီၤ အဖိၣ်ဃဲန့ၣ် ဒီးမၢကဲကုၢ်က့ၤအီၤတဘျီညါဒုးနီၤ ဖိၣ်ဃဲဒုးမၤကျၢၤသးဒၣ်ယဲလီၤနီၤ ဖိၣ်ဃဲန့ၣ်ဒုးတဘျီညါန့ၣ် တလိၣ်ဖံးတလိၣ်မၤလၢၤဘၣ်နီၤ ဝဲအိၣ်က့ၤဒၣ်ဒီးအမါလၢကူၣ်တၢ်သ့ဒၣ်န့ၣ်နီၤ ထီၣ်ဖိနိလံၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်နီၤ အိၣ်ဃူအိၣ်ဖိးက့ၤဒၣ်လၢနူၢ်ထီပြၤသးတဖျၢၣ်ပူၤ မ့ၢ်ဘၣ်ဃးလၢတၢ်ပိၢ်တၢ်တဲဖိတဖျၢၣ်နီၤ ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ ဒီးပသးခုစံးဘျုးဘၣ်က့ၤနီၤ ဒီးပမုၢ်ဂၤဖါတံၢ်နီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ လၢဟဲဒိကနၣ်စၢၤယတၢ်လၢပျၢၤနီၤ ဒီးလၢဟဲဟ့ၣ်ဂံၢ်ဟဲဟ့ၣ်ဘါယၤကိးဒံနီၢ်ဂၤဒဲး ဒီးသးခုစံးဘျုးသုလၢသူၣ်လၢသးဒုးနီၤ ဒီဖျၢၣ်ညါန့ၣ်လီၤနီၤ မ်သုကမၤန့ၢ်အီၣ်ကဲနၤ ပူၤဒုၣ်ပူၤဒါန့ၣ်ဒုးမ့ၢ်ဒၣ်လၢနီၤ ယတၢ်ဆၢဂ့ၤ ယတၢ်ဆၢဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ တၢ်ဘျုး.